Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယလီၤမၢ်တၢ်ဟ့ၣ်သုဒုးပှၤ န့ၢ်ဒၣ်တၢ်ထီၣ်ဘးလၢ ဒီနွံညါ, ဒီပုၢ်ဒီဝဲၢ်တနီၤဒုးကသးထီၣ်ခူသူၣ်ယၤကအိၣ်လီၤ. ဘၣ်ဆၣ်သနာ်က့န့ၣ်ဒီးဝံသးစူၤလီၤနီၤ. အခဲဒုးမ့ၢ်ယကိာ်ယူၢ်ဘိန့ၣ်, မ့ၢ်ယူၢ်လီၤမ့ၤ မ့ၢ်ယူၢ်လီၤထံ မ့ၢ်ယူၢ်လီၤတၢ်တမံၤမံၤန့ၣ်ပှၤ, အဝဲဆါကိၢ်အူလၢကိာ်ယူၢ်ဘိနၤဧၢ, ခီပညီတၢ်ကိၢ်ထီ, ဒီးလီၤမၢ်ဒုးတလီၤမၢ်တဒိၣ်ဒံးဘၣ်. ဘၣ်ဆၣ်သနာ်က့န့ၣ်, ယကတဲဒီးကွၢ်တၢ်တဖျၢၣ်အံၤ တၢ်တဲဖိတဖျၢၣ်ဒီး, သီၣ်မ့ၢ်တစဲးဘၣ်, သီၣ်မ့ၢ်အုၣ်တုာ်အုၣ်တၢ်ဒီး, ဝံသးစူၤလီၤနီၤ. ဒီးပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤညီလၢတၢ်တဲန့ၣ်လီၤ. ဒီးတၢ်တဲလၢယကဟဲက့ၤတဲအီၤတဖျၢၣ်အံၤန့ၣ်, ဟဲခီဖျိဝဲသးလၢပဒီပုၢ်ဝဲၢ်ခွါစီၤဖိ, ဒီးဘၣ်တၢ်ကိးမံၤကိးသးလၢ မိၤဆိဖးဒိၣ် ဒီသကိးလွံၢ်ဂၤ အတၢ်လဲၤကျဲ, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, နတဝီဝဲတဖျၢၣ် တဝီတဖျၢၣ်န့ၣ် အိၣ်စူၤလီၤဝဲအသးလၢ မှံခိၣ်သိၣ်လၣ်ကျါလီၤ. နတဝီဒ်ဟံၣ်ခိၣ်ကထီၣ်ဘးလၢဖျၢၣ် 20 ညါက့ၤ တၢ်တဲဝဲဒၣ်. ဒီးလၢတဝီပူၤန့ၣ် ဘၣ်ဃးလၢပှၤကူပှၤကညီသ့ၣ်တဖၣ်န့ၣ် တၢ်လုၢ်လီၤနီၢ်ခိသးသမူဒ်မ့ၢ်ဒၣ်တၢ်ဖဲးအီၤခုးဖဲးအီၤသံ, ဒီးတၢ်အီၣ်ခူအီၣ်ပှၤ အီၣ်အီဒၣ်သ့ၣ်ဒိၣ်ဝးပှၤ လၢဆၣ်ဖိကီၢ်ဖိအိၣ်မူအိၣ်ဂဲၤလၢအပူၤန့ၣ်လီၤ. တၢ်တဲဝဲပှၤတဝီတဖျၢၣ်န့ၣ် မိၤဆိန့ၣ်အါကဒီးက့ၤ, အိၣ်ဒၣ်အပှၢ်တနီၤ, ဒီးအဘီၣ်တနီၤ, တၢ်မ့ၢ်သးလၢ တဝီတဖျၢၣ်န့ၣ် ဘူးထီၣ်လၢတဝီနၢ်တပၤထံးလၢမုၢ်နုာ်တခီန့ၣ်, အိၣ်ဝဲဒၣ်ဒီးပှၤဟံၣ်ဖိဃီဖိဖဲန့ၣ်လွံၢ်ဒၢက့ၤ အိၣ်ဝဲဒၣ်ဒီးပှၤဒီသကိးခွါဖဲန့ၣ်လွံၢ်ဂၤနီၤ. ပှၤဒီသကိးခွါဖဲန့ၣ်လွံၢ်ဂၤဒုးတခွဲးတခွီလိာ်သးလီၤ. 26, 27, 25 ဖဲန့ၣ်လီၤ. အသုသ့ၣ်န့ၣ်အိၣ်ဒၣ်ဒီးဟံၣ်အိၣ်ဒၣ်ဒီးဃီလံ, အိၣ်ဒီးဖိဒီးမါ. တၢ်တဲဝဲဒၣ်လၢပျၢၤလၢညါပှၤထီၣ်ပှၤ, ပှၤညါဘီၣ်လီၤ. ပှၤသးပှၢ်လၢပျၢၤတကလုာ်တဲဝဲဒၣ်လၢ ပှၤလဲၤတၢ်ဂီၤဟဲက့ၤဘၣ်တၢ်ခုၣ် အဃိန့ၣ် မိၤဆိဒီသကိးလွံၢ်ဂၤန့ၣ် ဒံၣ်ဖိဒုးအိၣ်တဘျုးဂၤညါက့ၤလံ ကဲဝဲဒၣ်ထီၣ်ပှၤဆိ. အသုသ့ၣ်ဒီသကိးလွံၢ်ဂၤန့ၣ် မုာ်လိာ်သးဂ့ၤမး, မ့ၢ်လဲၤဃုအီၣ်ဃာ်အီၣ်တၢ်လၢခူပူၤပှၢ်ပူၤန့ၣ် ကွဲလိာ်သးမၤမၤ, မ့ၢ်တလဲၤတဂၤမးန့ၣ် တလဲၤနီတဂၤဘၣ်. တလီၤဖျဲၣ်လီၤဟိနီတဘျီဘၣ်. သုသ့ၣ်န့ၣ် ပိာ်လိာ်သးခံတလီၤဆီဒီးပှၤဒီပုၢ်ဝဲၢ်က့ၤဘၣ်. ဘၣ်ဆၣ်သနာ်က့န့ၣ် သုသ့ၣ်န့ၣ်မ့ၢ်ဒၣ်ဒီမူဒီသကိး ဒိၣ်ထီၣ်ဘၣ်လၢ ဖိသၣ်ခါတပူၤဃီ, အဃိန့ၣ်ဒီးမုာ်လိာ်သးဂ့ၤမး. တမူသကိးလၢအဂုၤအဂၤဒုးအတၢ်အိၣ်, ဘၣ်ဆၣ်သနာ်က့န့ၣ် အသုသ့ၣ်ဒၢလွံၢ်ဒၢန့ၣ်ဘူးလိာ်သး အဃိန့ၣ်ဒီး ပှၤ နၢ်အိၣ်ကိးလိာ်သးမၤမၤ အသုသ့ၣ်န့ၣ်ဘိသံမုာ်ယ့ၤနီၤ. ဘၣ်ဆၣ်သနာ်က့ဒီး တမ့ၢ်လၢဘိသံမူၤသံလီၤဒုး တၢ်သူၣ်ဂဲၤမီၤန့ၢ်မၤဒၢးဖိလံၤဖိမးတမ့ၢ်ဘၣ်. အသုသ့ၣ်န့ၣ် အီသံးနၤတၢ်မုာ်ယ့ၤ, ဘၣ်ဆၣ်သနာ်က့န့ၣ် အီလီၤဝဲတဘျီတခီၣ်လၢ ဒ်သိးဒီးလဲၤဖံးတၢ်မၤတၢ်မ့ၢ်ဝံၤ, လဲၤဖံးတၢ်မၤတၢ် တၢ်ဖံးတၢ်မၤမ့ၢ်တအိၣ်ဘၣ်, ဆ့ၣ်နီၤထ့ပှဲၤလၢမုၢ်ဟါလီၤန့ၣ်. အဃိန့ၣ်ဒီး အသုသ့ၣ်န့ၣ် ပှၤဒူဖိတဝီဖိန့ၣ် အဲၣ်ဘၣ်ပာ်ကဲအီၤက့ၤလီၤ. ဖိမါန့ၣ် အတၢ်တကဒူးကဒ့ၣ်အ့ၣ်စူၣ်ဝဲန့ၢ်အီၤနီတဘျီက့ၤဘၣ်. ဒီးတဘျီန့ၣ် လၢကဒီးတဝီတဖျၢၣ်န့ၣ် အခၢၣ်သးန့ၣ် အိၣ်ဒၣ်ဒီးတဝီသးပှၢ်တဂၤ တဝီသးပှၢ်န့ၣ် အိၣ်ဒၣ်ဒီးအပၢ်ဖးဒိၣ်တဂၤနၤဧၢ, အပၢ်တဂၤန့ၣ် ပှၤမိၤဆိလီၢ်လံၤနၤ, အတဝီသးပှၢ်အပၢ်တဂၤန့ၣ် ဘၣ်တၢ်ကိးမံၤကိးသးလၢဖုမ့ၢ်, ဖုမ့ၢ်နၤ, တမ့ၢ်ဖုမ့ၢ်အူဘၣ်နီၤ, ဖုမ့ၢ်နီၤ. တၢ်လၢဖုမ့ၢ်တဂၤန့ၣ် ကဲဝဲမိၤဆိဖးဒိၣ်, မိၤဆိလီၢ်လံၤ, ဘၣ်ဃးလၢတၢ်အူတၢ်ပီ, ဘၣ်ဃးလၢတၢ်ဒွးတၢ်ကၤဒုး နတထံၣ်တဆူက့ၤလီၤ. ဘၣ်ဆၣ်သနာ်က့တၢ်လၢ အဝဲဒၣ်ဖုမ့ၢ်တဂၤန့ၣ်န့ၣ် တၢ်အူတၢ်ပီန့ၣ် အဝဲတဘၣ်သးဟ့ၣ်ဒုးဒံၣ်ဖိဖိလံၤဘၣ်. ကိၢ်သးဝဲလၢဒံၣ်ဖိဖိလံၤန့ၣ် သူဝဲမ့ၢ်တသ့ဘၣ် ကမၤအၢမၤလိာ်လိာ်သး, ကမၤသံမၤဝီလိာ်သးဒီးကကဲထီၣ်တၢ်ဒဲးတိၢ်ဒဲးဘး, အဃိန့ၣ်တၢ်လၢဖုမ့ၢ်တဂၤန့ၣ် ပာ်လီၤဝဲသးလၢအဖိဒီးအကစၢ်ဒၣ်လဲာ်န့ၣ် တဘၣ်သးဟ့ၣ်ဘၣ် ဘၣ်သးန့ၢ်ဝဲတဂၤဒီးဘၣ်သးက့ၤကၠီၣ်ညီဝဲလီၤ. တဘၣ်သးဟ့ၣ်ဒံးဖိဖိလံဘၣ်, ဘၣ်ဃးလၢတၢ်ဂ့ၤတၢ်ဝါတကပၤန့ၣ်, ဘၣ်မနုၤအဃိလဲၣ်, ဘၣ်ဒီးလၢညါဘီၣ်ခါန့ၣ် အဝဲထံၣ်ဘၣ်တၢ်မၤသး, အဃိန့ၣ် ဖုမ့ၢ်န့ၣ် ကဲဝဲမိၤဆိဖးဒိၣ်မိၤဆိလီၢ်လံၤ, တအီၣ်ခိအီၣ်ပှၤလၢၤဘၣ်. တဘျီန့ၣ်ဘၣ်တနံၤန့ၣ် မိၤဆိဖးဒိၣ်ဒီသကိးလွံၢ်ဂၤန့ၣ် ဘၣ်လၢဆ့ၣ်နီၤထ့ပှဲၤနၤဧၢ, ဆ့ၣ်နီၤဘိလီၤသံးဖိမ့ၤဖိဖဲန့ၣ် တခွဲးဖိခံခွဲးဖိဒီးလံာ်ပ့ၤဖိကဒံကဒါ ဆ့ၣ်နီၤပှၤ အုၣ်လုၢ်အုၣ်ထါတဲမုာ်တဲသကိးတၢ်ပှၤမုာ်မးနၤဧၢ, ကဘၣ်လၢ 4 နၣ်ရံၣ်ဘျဲၣ်ဘျဲၣ်န့ၣ်, တဘျီန့ၣ် လၢဒၢးခီၣ်ထံးန့ၣ် တၢ်ကလုၢ်သီၣ်နၤဧၢ, အိၣ်ဝဲဖိဒိၣ်, အိၣ်ဝဲဖိဒိၣ်, မတၤတဂၤလီၤ. တၢ်တဲအီၤဖိဒိၣ်မ့ၢ်ဘၣ် တၢ်တဲအီၤမုၢ်ဂၤ, မုၢ်ဂၤနၤ, ဒီးနသုသၢဂၤလွံၢ်ဂၤ သုထီၣ်လီၢ်ခိၣ် ဘိမၤမၤလၢ်, သုတလဲၤအီၣ်ခိအီၣ်ပှၤလၢၤလဲၣ်, သုတလဲၤဟးလၢလၢခူပူၤပှၢ်ပူၤတၢ်အံၤ, အထီၣ်ဘးလၢအခံနွံသၢနွံန့ၣ်ဒီး ပှၤလဲၤဃုအီၣ်နီၤ တၢ်ဟိတၢ်ဃီနီတဒုခံဒု တၢ်တဲအီၤဖိဒိၣ်သ့ၣ်, မုၢ်ဂၤမ့ၢ်ဘၣ်တလဲအီၤဒီး ဘံဘ့ၣ်ဟုသးမ့ၢ်ဘၣ်ပှ့ၤအီၤဘူးအီၤလဲအီၤသုတၢ်ဒီး မုၢ်ဂၤကမၤတထံၣ်, ပှၤ လ့ဒီးနဖါတံၢ်ဒီးတၢ်ဖဲးဒီးခုးဖဲးဒီးသံးန့ၣ် ဃုအီၣ်ဃာ်အီၤတၢ်တချုးတဒါဘၣ်. အဃိန့ၣ်ဒီးနသုမ့ၢ်ဘိကန့ၣ်အါအါ, ခဲမုၢ်ဆ့ၣ်န့ၣ်သုလဲၤဃုအီၣ်တၢ်တထံၣ်မး တၢ်တဲအီၤအါ, ဒီးမုၢ်ဂၤဖဲလဲၣ်ဂၤလဲၣ်, အဝဲလဲၤလီၤကွၢ်ဝဲအတၢ်ဘၣ်လၢမုၢ်ဂၤနၤ, သီသကိးဖဲန့ၣ်တဂၤနၤကျါန့ၣ်, တၢ်တဲအီၤဒီးမ့ၢ်ဘၣ်နၤမုၢ်ဂၤ, ပနဲန့ၣ်ဟဲထီၣ်နကလုၢ်သီၣ်လၢဒၢးခီၣ်ထံးတထံၣ်တမဲာ်တဒၣ်, လၢမၤဂီၤလၢဒၢးပူၤသု, တၢ်တဲအီၤဖိဒိၣ် မုၢ်ဂၤတဲနၤဃဲဃဲမုၢ်ဂၤဘၣ်က့ၤလီၤ, နမ့ၢ်လဲၤဃုအီၣ်တၢ်ဖံးတၢ်ညၣ်ဃ့န့ၣ် ဟဲက့ၤနီၣ်မုၢ်ဂၤနီၤ, okay တဘၣ်ဆ့ၣ်နီၤမံၤ တဘျီန့ၣ် သုသ့ၣ်ဒီသကိးလွံၢ်ဂၤန့ၣ် ဘိသကိးသံးဖဲန့ၣ်တဘျီဖိဒီး တအဲၣ်လိာ်သးဘၣ်နးဘၣ်နးအါ, တၢ်တဲအီၤခွါ, ခဲမုၢ်ဂီၤပဘျိးယၤ, ဘျိးဘျိး, အီသံးတမ့ၢ်လၢမူ ဖ့ရ့ဖ့ရ့တမ့ၢ်ဘၣ် မူဒၣ်ကဒၢဒၢကဒၢဒၢလီၤ. တဘျီန့ၣ် တီၢ်ပြါဝဲအသးဒီးသုသ့ၣ်န့ၣ် က့ၤဝဲတဂၤဟံၣ်တဂၤဃီန့ၣ် နက့ၤတုၤလၢဟံၣ်လၢဃီန့ၣ် ဖိလံၤဖိမါန့ၣ်ကွၢ်လီၤတၢ်တဲအီၤအါအါတၢ်တဲအီၤဖဲလဲၣ် ပှၤဖုပှၢ်, ပှၤသုဒီသကိးသုဒီဒိၣ်ဖုလွံၢ်ဂၤအံၤ မ့ၢ်တီလီၤခိၣ်ထီလီၤခိၣ်န့ၣ် အါအါ တလီၤဆီဒီး ပှၤတဲဝဲဒၣ် ဟံၣ်ဖိဃဲဖိလူၤအီၣ်တၢ်ယံၤဘၣ်, ဒီးသံးဒီးမ့ၢ်န့ၣ်ဒ်သိးမးလၢတၢ်ထံၣ်န့ၢ်တၢ်အီၣ်ဝံၣ်တၢ်အီၣ်ဆၢ, ကွၢ်တကူၣ်သ့ၣ်န့ၣ် ကွၢ်ဒီးဝဲမးမဲာ်, အါအါ, ထံသးဖှံတၢ်န့ၣ် ထံသးဖှံ ထံသးဖှံ, ထံသးဖှံဒၣ်ဃီ, လဲၤလုၢ်က့ၤထံန့ၣ်, လုၢ်ထံဘၣ်ဒုးတနၤညါမံဘၣ်ကပၤဘၣ်နီၤ, တဂၤလၢသနၢၣ်ဒၣ်ဝဲန့ၣ်, လဲၤလုၢ်ထံလုၢ်နိမၤကဆှဲကဆှီသးဝံၤန့ၣ် တၢ်ဖိမါမၤလီၤမ့ၤမၤလီၤထံ, အီၣ်မ့ၤခိၣ်မ့ၤနၢ်ဝံၤန့ၣ်, တီၢ်ဒီးတၢ်မံ မံမံမံတုၤလၢဂီၤတဘျီန့ၣ်န့ၣ် အသုသ့ၣ်န့ၣ် တၢ်တဲဝဲဒၣ်ဒ်သိးလၢကျိဖိဝၣ်ဖိသ့ၣ်န့ၣ်, နီၢ်လိၣ်ချံစရံဖိဘျါအ့ၣ်တၢ်တရၢန့ၣ် ကတဲာ်ကတီၤပာ်ဝံၤလံ. ဒီးတဘျီန့ၣ်န့ၣ် ပိာ်လိာ်သးခံဒီသကိးလွံၢ်ဂၤန့ၣ် ထီၣ်ဝဲလၢမုၢ်ထီၣ်တဖၣ်ဒီး လွဲ လွဲလွဲလွဲဒီး တိထီၣ်ဝဲဒၣ်တၢ်ပျိာ်ခိၣ်တဘိန့ၣ် တၢ်ပျိာ်ခိၣ်တဘိန့ၣ် တၢ်တဲဝဲကစၢၢ်ဘံယၤတဘံယၤန့ၣ် နကွၢ်ဆ့လူကြီခိၣ်ဒီန့ၣ် နကွၢ်လွံၢ်ဆ့လူကြီခိၣ်ဒီကစၢၢ်တဘိန့ၣ် ပှၤ တဲတသ့ဘၣ် လီၤဘံကွ့ တဘျီန့ၣ်အသုသ့ၣ်တၢ်ထီၣ်ဝဲတုၤလၢ ကစၢၢ်လူၤပျိာ်ခိၣ်န့ၣ် ကွၢ်တၢ်ယၤခီ ယၤခီနၤ ပှၤတၢ်တဲခွါ နပဝဲဒီသကိးလွံၢ်ဂၤဒုး ပကလဲၤဃုအီၣ်ဃုာ်အီၣ်တၢ်တပဲာ်န့ၣ်မ့ၢ် ပကဘၣ်လဲၤပှၢ်ဖဲလဲၣ်ဘ့ၣ်လဲၣ်. သုသ့ၣ်န့ၣ်ကွၢ်တၢ်ယၤခီယၤခီ ခွါ လၢန့ၣ်န့ၣ်ထံဧါ ပှၢ်ဖးဒိၣ်တဘ့ၣ်န့ၣ် ကလဲၤလၢပှၢ်ဖးဒိၣ်ဘ့ၣ်န့ၣ် မ့ၢ်ဘၣ်လဲၤလဲၣ်. တဘျီန့ၣ်န့ၣ် အသုသ့ၣ်ဒီသကိးလွံၢ်ဂၤန့ၣ် ပှၤ ပယၢ်ထီၣ်ဝဲတၢ်ပျိာ်ခိၣ်န့ၣ်လွဲ လွဲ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  ဟဲဝဲလၢကျဲခါန့ၣ် တၢ်ဒီဒီနံၤမုၢ်ထူၣ်န့ၣ် တၢ်တဲဝဲဒၣ်ဘၣ်ဃးဆၣ်ဖိကီၢ်ဖိလၢ အဆံးန့ၣ် လံာ်လူၢ်နိဃဲယုၢ်ဖိဃဲဖိထိၣ်ဖိလံာ်ဖိန့ၣ်ထံၣ်ဝဲ ဘၣ်ဆၣ်သနာ်က့န့ၣ် လီၤဆီလၢ ထိၣ်လၢအဒိၣ်ထီၣ် ဆၣ်ဖိကီၢ်ဖိလၢအဒိၣ်ထီၣ် တထံၣ်ဝဲဘၣ်နၤဧၢ. ပှၤနၤသုသ့ၣ်န့ၣ်လွဲ လွဲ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 ဝဲန့ၣ် ပှၤ တၢ်ဒီဒီနံၤမုၢ်န့ၣ်တုၤ လီၤမးလၢပှၢ်ဖးဒိၣ်တဘ့ၣ်န့ၣ် တၢ်မ့ၢ်သးပှၢ်တဘ့ၣ်န့ၣ် ဒုးတမ့ၢ်လၢပှၢ်လၢအအၢအသီဘၣ်. အကဲဝဲဒၣ်ပှၢ်မုၢ်ဆ့ၣ်မုၢ်ဂီၤလီၤ. တၢ်မ့ၢ်သးတၢ်လီၢ်လဲၢ်နၤ အသုသ့ၣ်န့ၣ်လဲၤဝဲတုၤဘျီန့ၣ် အတၢ်တဲအီၤခွါ, အဝဲဒုးပကဖီၣ်တ့ၢ်အီၤနီၤတၢ်ခံဂၤ, ပကတ့ဒီးဒဲဖိဆီၣ်ခံဂၤအီၤ. အသုသ့ၣ်န့ၣ် အလဲၤတၢ်လၢမီဖဲန့ၣ်တပူၤန့ၣ်, မီဖဲန့ၣ်တပူၤဒုးကွၢ်ဒုး ဆၣ်ဖိကီၢ်ဖိခီၣ်လီၤဒုး အိၣ်မးကဒၢဒၢကဒၢဒၢ နဆိကမိၣ်ဝဲဒၣ်တနၤညါဒီး မ့ၢ်ဘၣ်ဖုးခူတၢ်ဂ့ၤတၢ်ဝါကစၢ်သူၣ်သး ခူကစၢ်ကီၢ်ကစၢ်သူၣ်သးဒီး ဆၣ်ဖိကီၢ်ဖိဒီးကန့ၢ်အီၤဒီးကတဒု, အကွၢ်ဝဲတနီၤဒီးသ့ၣ်လၢကၠီဝါလၢကၠီဒီး အတၢ်ဘီတက့ၢ်. ပှၤတ့ဒီးဝဲဒဲဖိဆီၣ်ခံန့ၣ်ခံဂၤလၢ သ့ၣ်ဖးထီဖဲန့ၣ်တခိၣ်နၤခံန့ၣ်, ဒီးမ့မ့ၢ်လၢ နသုသ့ၣ်ဝဲဒီသကိးလၢန့ၣ်ခံဂၤန့ၣ် ဖီၣ်တ့ၢ်အီၤဒၣ်, မၤအီၣ်တၢ်တိာ်မၤအီၣ်တၢ်ဂံၢ် ဖီၣ်တ့ၢ်အီၤတၢ်တမ့ၢ်လၢဟးဒီးဟးဝံဒီးကပၢၤလီခီဝါကဲနီၣ်တၢ်နီၣ်ဒိတမ့ၢ်ဘၣ်. သုသ့ၣ်န့ၣ်အိၣ်ဒၣ်လၢသ့ၣ်ဒိၣ်ပှၢ်ကျါယါန့ၣ်န့ၣ် ဖီၣ်အီၣ်ဒၣ်တၢ်လၢ အဝဲဝၣ်ဝၣ်ပီပူၤသ့ၣ် အိၣ်ဒၣ်ဖီၣ်တ့ၢ်အီၤတၢ်ယါန့ၣ်လီၤ. တၢ်တဘျီန့ၣ် နတုၤလၢ ဖီၣ်တ့ၢ်အီၤတၢ်မံ ပၢ် ကွၢ်ဃုဝဲတၢ်လီၢ်တၢ်ကျဲန့ၣ် တၢ်တတီၤဒုးကနၤဒၣ်, ဘူးဘူးအိၣ်သးမ့ၢ်အီၣ်မ့ၤန့ၣ်ကဘၣ်အီၣ်ဖဲလီၤ. တဘျီန့ၣ်န့ၣ် တဲယၢၤဝဲဒၣ်ဒီသကိးသၢဂၤလွံၢ်ဂၤန့ၣ် ဒဲဖိဆီၣ်ဝံၤန့ၣ် ပှၤမုၢ်တချုးဟါဘၣ်န့ၣ် ဟဲက့ၤလီၤအီၣ်မ့ၤအီထံ, တဲသကိးတၢ်မုာ်ဒိၣ်မး. နတတုၤလၢ အီၣ်မ့ၤအီထံဝံၤန့ၣ် ကဲခွါ, ပထီၣ်လၢသ့ၣ်ခံတခီ, အသုသ့ၣ်န့ၣ်ထီၣ်ခီဝဲဒၣ်တၢ်လၢသ့ၣ်ခံန့ၣ် ဒီးမိၤဆိလွံၢ်ဂၤန့ၣ် တဲဝဲတၢ်လဲၤခီဖျိအါကဒီးက့ၤ, ဘၣ်ဃးလၢတၢ်ဒူတၢ်ကိၢ်, ဒ်သိးတၢ်သူသ့ၣ်ဘီၣ်သိၣ်သ့ၣ် သုသ့ၣ်ခးဘၣ်ဝဲ, တၢ်မ့ၢ်သးဒ်သိးလၢတၢ်ဝံတၢ်နါတဲပြဲၢ်ပီၤတဃာ်ဒီး တတိၤဝဲနီတဘျီက့ၤဘၣ်. နာ်က့ဒုးဘၣ်ဃးလၢဘီၣ်သိၣ်တၢ်ကဝဲၤဆၣ်ဖိကီၢ်ဖိလၢအဒူသ့ၣ် တုၤလၢကဆီမံၤဘၣ်ခးဘၣ်ဝဲဒ်ယံၤနၤဧၢ သုသ့ၣ်န့ၣ်, တၢ်မ့ၢ်သးခးဝဲန့ၣ်ဒုးပှၤတတဲဝဲယဘၣ် တဲလီၤလၢခးဘၣ်ဝဲလီၤနၤဧၢ. တဘျီဒ်န့ၣ် အသုသ့ၣ်ထီၣ်တုၤလၢသ့ၣ်ခံန့ၣ် ခီ ခီ ခီန့ၣ်ကနၣ်ပှၤမုၢ်ခံလီၤတုၤန့ၣ်, တၢ်ခိၣ်တၢ်ဃၢၤန့ၣ်မ့ၢ်ထိၣ်ဖိလံၣ်ဖိတၢ်, မ့ၢ်ဒွဲၣ်ဖိတကံၢ်ဖိန့ၣ် ပှ့ၤမးရ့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  ထိၣ်ထီၣ်ကီၢ်မံလၢ်လီၢ် ဆီထီၣ်ကီၢ်မံလၢ်လီၢ်, တၢ်ဆီန့ၣ်တမ့ၢ်ဆီဒၢဘၣ်နီၤ ဆီမံနီၤ ဆီမံသ့ၣ် လံာ်လူၤနိဃဲသ့ၣ် ယုၢ်ဖိဃဲဖိသ့ၣ် ဃုအီၣ်ဃးအီၣ်တၢ်သီၣ်ကွံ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 န့ၣ်, အသုသ့ၣ်ကနၣ်တၢ်လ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 ၢ် မီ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 , ဟဲကွၢ်လၢတၢ်ဟိတဒုန့ၣ်, မ့တမ့ၢ်ဘၣ်ဟဲကွၢ်လၢထီတံၢ်ထီမံတၢ်တဒု, ယကဖၢတ့ၢ်, ခီ ခီဒၣ်မုၢ်ဟါတုၤ, တုၤလၢမုၢ်ဟါတုၤလီၤလၢဆၣ်ဖိကီၢ်ဖိနာ်က့န့ၣ် လီၤဘှံးကဒၢဒၢ ကဒၢဒၢန့ၣ်, ဒီးခီဝဲမီပူၤတၢ်ပူၤန့ၣ် တၢ်တဟဲတၢ်နီတမံၤဘၣ်နီၤ, တခီမ့ၢ်လၢမုၢ်ဟါလီၤလံ, တပျ့ၤ တပျ့ၤတပျ့ၤဝဲဒၣ်န့ၣ် အတၢ်တုၤမးလၢ ဖးဖီမုၢ်တကွၢ်မုၢ်လီၤလၢ အသုသ့ၣ်ဒီသကိးသၢဂၤလွံၢ်န့ၣ် ပှၤ မဲာ်သးချံဘံၣ်ခ့ဘၣ်သးမံသးကွၢ်လီၤမဲာ် အတတီပှၤခွါ, ပှၤတၢ်တနၤညါဒီးမ့ၢ်ကလံၤန့ၣ်ဟဲပၠးကသု ကသုန့ၣ် ပှၤတၢ်မိၣ်မံထူၣ်ပသံသးအံၤ စကီၤမံဘၣ်န့ၣ်လဲၣ်လဲၣ်, တမံၤဂ့ၤတမံၤဂ့ၤဒီးကဲ, ပကဘၣ်မံလၢသၢ, ဘၣ်ဒီးဆၣ်ဖိကီၢ်ဖိတဟဲဘၣ်တနၤညါကနၣ်လၢအပိာ်ဒံး, အမ့ၢ်ဟဲကဒုး ကဘၣ်ဟဲလၢမုၢ်ဘၣ်လီၤလံၤလံသၢ, တဘျီန့ၣ်သုသ့ၣ်န့ၣ် ပှၤတီၢ်ထီၣ်ဒီးမံ, အသုသ့ၣ်န့ၣ်မံ, မံမံမံ, ပှၤဘၣ်ဖဲန့ၣ်လၢ မံစ့ၢ်ထီၣ်အခါန့ၣ်, လၢ အသုသ့ၣ်နၢ်တကါထံၣ်န့ၣ် နၢ်ဟူဝဲလၢတၢ်သီၣ်ဖျီဖျါ, ဖျီဖျါ, ဖျီဖျါ, ဒ်သိးတၢ်ကနွံအီၤဆၣ်သီၣ်နၤဧၢ, လီၤန့ၣ်, အသုသ့ၣ်မံဝဲဘၣ်ဖၢခါန့ၣ်, တၢ်ကဲဝဲမိၤဆိကန့ၣ်နၢ်ဒ့, တၢ်သီၣ်န့ၣ် ဖျိဖျါဖျိဖျါ မ့ၢ်န့ၣ်ခံဝီဒီးသၢဝီနၤ, အသုသ့ၣ်န့ၣ် ပနီၣ်ထီၣ်မၤသးဒီသကိးလွံၢ်ဂၤဒဲးန့ၣ်တဘျီဃီန့ၣ် နီၣ်ထီၣ်ဘၣ်သးန့ၣ် ကနၣ်ဝဲတၢ်သီၣ်ညါမး ဖျဲးဖျါ ဖျဲးဖျါ ဖျဲးဖျါ, တၢ်သီၣ်တခါဒုး, အသုသ့ၣ်သ့ၣ်ညါဝဲလၢကဘၣ်မ့ၢ်ဒၣ်ထီတံၢ်ထီမံၤလီၤ. တဘျီန့ၣ် အသုသ့ၣ်န့ၣ် ဂၢၢ်န့ၣ် တၢ်မဲာ်ဘှံးကးမဲာ်ချိၣ်ကးယဲလီၤ. တတဲဒၣ်နီတမံၤဘၣ် ဖီၣ်ထီၣ်ဝဲကျိန့ၣ် အကွၢ်တၢ်လၢခိၣ်လီၤဒ်န့ၣ်, ကွၢ်လီၤတၢ်လၢသ့ၣ်ခီၣ်ထံးဒုးမၤသးတၢ်မုၢ်နၤခီဒ်န့ၣ်, နတမ့ၢ်လၢထံၣ်တၢ်ဂ့ၤဘၣ်. ဘၣ်ဆၣ်သနာ်က့ဒုး တခွ့ၣ်တခွီၣ်ဖဲသ့ၣ်ခီၣ်ထံးန့ၣ် ထံၣ်မးတၢ်ကဒုဒုကဒုဒုနၤ, အဝဲကနၣ်ဒီသကိးလွံၢ်ဂၤန့ၣ်, ကနၣ်, ကနၣ်ဝဲတတီၤဖိန့ၣ် တၢ်သီၣ်န့ၣ်ဘူးလီၤဘူးလီၤ အတတီၤဖိဒီး တၢ်အုးမးလၢသ့ၣ်ခီၣ်ထံးန့ၣ်, အသုသ့ၣ်ကွၢ်လီၤဝဲတၢ်ပျိၢ်ဃံလဲၤသီ ဝါ, ခွါခွါခွါ, ပကခးလီၤပကခးလီၤ. တဘျီန့ၣ်သုသ့ၣ်ဒီသကိးဖဲန့ၣ်လၢခံဂၤကျါန့ၣ်, ကခးဝဲနၤဧၢ, ခးဝဲမ့ၢ်တသံဘၣ်ဖုဒီး လၢအဝဲခံဂၤကစ့က့ၤဝဲ, တ ဘျီန့ၣ် သုသ့ၣ်ဒီသကိးဖဲန့ၣ်ခံဂၤန့ၣ် တဲတၢ်တၢ်ခွါဧၢ, နပကခးဆိနီၤ, ပခးမ့ၢ်တကဲထီၣ်ဘၣ်ဒီး နသုခံန့ၣ်ခံဂၤ မၤဝံၤဧၢ, အကွၢ်လီၤဝဲတၢ်ပျိၢ်ခိၣ်န့ၣ် ကဲဝဲထီနၤဧၢ, ပှၤတဘျီန့ၣ်န့ၣ် အသုသ့ၣ်ပညိၣ်လီၤကျိနၤ, အသုသ့ၣ်ပညိၣ်လီၤကျိန့ၣ် တၢ်ဆံးဝဲတၢ်လဲၤလၢအံၤ လၢန့ၣ်လၢန့ၣ်လၢန့ၣ် တၢ်ထီဒုးအီၣ်ဆၣ်ဒုးတၢ်ဒဲးဝဲဒုး အတၢ်ဟူထီဟူလီၤယံၤလီၤ, ခီဝဲတတီၤဖိလၢ အတၢ်အိၣ်ဂၢၢ်တဘျီန့ၣ် ကဲတၢ်တၢ်ခွါဧၢ, ခးတခီ, တဘျီန့ၣ် သုသ့ၣ်ဒီသကိးဖဲန့ၣ်ခံဂၤန့ၣ် ခွဲးလီၤကျိန့ၣ် ပအိၣ်ဒီးဖဲန့ၣ်ခံထံၣ်လံနၤဧၢနၤ အတုၤလၢကျိပအိၣ်ဒီးဖဲန့ၣ်ခံထံၣ်ဝံၤတဘျီဃီဒ်န့ၣ်, ဘျါအ့ၣ်န့ၣ်ထံၣ်လံလူဝဲဖဲန့ၣ် ဝါကလၢ်ပာ်, တဘျီန့ၣ် သုသ့ၣ်ဒီသကိးလွံၢ်ဂၤန့ၣ် တၢ်ကလၤကျီမံၤဧၢ, ခွါဧၢ, ကွၢ်လီၤမ့ၢ်ထံ, ကွၢ်လီၤမ့ၢ်ထံ, ဘၣ်ဃးလၢသ့ၣ်ခီၣ်ထံးန့ၣ် ပှဲၤထီငွဲလူတဒုနၤဧၢ, ထီတဒုန့ၣ်မ့ၢ်အမိၢ်တသ့ၣ်ညါဖးတသ့ၣ်ညါဘၣ် အတၢ်ငွဲလူတထံၣ်န့ၣ် ကိးပသူဝဲဖဲန့ၣ်, နတလီၤဆီဒီးထီဖိကလုာ်လၢၤဘၣ်. ကိးပသူဒီးကိးပသူန့ၣ် သုသ့ၣ်န့ၣ် တၢ်တဲဝဲကွၢ်လီၤဝဲကခးဝဲဒုးခးဝဲတချုးလၢၤဘၣ်. နမ့မ့ၢ်မုၢ်ဆါခီမ့ၢ်ထံၣ်တၢ်ဒုး, ဘၣ်သ့ၣ်ခးဝဲကကဲလီၤ. မ့ၢ်သးလၢမုၢ်နၤခီလီၤဒုး, ဝဲတယာ်ဝဲလီၤတံၢ်တဘၣ်ဘၣ်. အဃိန့ၣ်သုသ့ၣ်န့ၣ် ခိးကနၣ်ဝဲနၤဧၢ, ဒီးထီတဒုန့ၣ် ကိးပသူ, ကိးပသူဝဲဖဲန့ၣ်တတီၤဖိဒီးရ့လီၤမးလၢ တၢ်ကပာ်ထံလၢဘၣ်ခီဘၣ်န့ၣ်သီၣ်ညါမးဘၣ်အိၣ် ဝဲခွါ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 , နနၢ်ဟူဧါ, ဒီးထီတဒုအံၤ ရ့လီၤထံၣ် သီၣ်ညါမးဘၣ်အိၣ်, ကနၣ်လၢအပိာ်ဒုးကဖးဒိၣ်ယဲၢ်, တၢ်တဲအီၤ, နဒိးဖုသ့ၣ်ခွါသ့ၣ်, ဆိကမိၣ်ဒုး ကဖးဒိၣ်, ကဲ တမံၤဂ့ၤတမံၤဂ့ၤဒုး, ထီတဒုဒုး စူၢ်န့ၢ်ကၢ်န့ၣ် အတၢ်ဘူၣ်ဒီးအကစၢ်လီၤဝဲဒုး, ကဲ, တလိၣ်ပဃုခးပခီခးလၢၤဘၣ် ပကမံလီၤ. အဃိန့ၣ်ဒုး, အလိာ်ချံသးပှၢ်ခံဖျၢၣ်ညါဒုး, တမ့ၢ်လၢနတၢ်ဂၢၢ်ဒီးဝဲကဲလၢၤဘၣ်ယဲၢ်, တမီၢ်မီၢ်န့ၣ်ဘျီဒုးန့ၣ်, အတဘျီန့ၣ်သုသ့ၣ်န့ၣ်မံဝဲလၢတၢ်သူၣ်ခုသးခုအပူၤန့ၣ်, ဒီးတၢ်တဲဝဲမ့မ့ၢ်လၢ ထီတဒုန့ၣ် နကဲဝဲဒၣ်ထီဖးတံၢ်နၤဧၢ, ထီဖးတံၢ်တဒုန့ၣ်, ပှၤခးဘၣ်လၢကျိဒုးဘၣ်ဒီး, မ့ၢ်ထံၣ်ပှၤကညီဒုး, တၢ်ဘၣ်တဘီယံၤဘၣ်, တၢ်မ့ၢ်သးဘၣ်လၢအကစၢ်န့ၣ် ဃုအီၣ်ဃာ်တၢ်ခါဒီး, သဒံလီၤတိၢ်ဝဲ တပလီၢ်သးဘၣ်အဃိဒီး ပှၤခးအီၤထီမး, ဘၣ်မနုၤအဃိလဲၣ် မိၤဆိလွံၢ်ဂၤန့ၣ် အီၣ်ခူအီၣ်ပှၤယံာ်လီၤဒုး, ခးန့ၢ်တၢ်ဒူတၢ်ကိၢ်အါ, အဃိန့ၣ်ဒီး, တၢ်ဒူတၢ်ကိၢ်လၢ ခးဝဲန့ၣ်လၢအကၠိလၢအဝံလၢအကလၤတရၢန့ၣ်န့ၣ်, တၢ်တဲဝဲအတၢ်ပၢတၢ်ကွီသုသ့ၣ်ကျိဖိဝၣ်ဖိဒီး, အကျိဖိဝၣ်ဖိနာ်က့န့ၣ်, မ့ၢ်ဘၣ်ဃးလၢတၢ်ကၠိဆူၣ်ကမီၤဆူၣ်ကဒံကဒါတခွ့တခွီဖဲန့ၣ် ကြၢးဘၣ်လိာ်သးန့ၣ် အခးဝဲထီ အဃိန့ၣ်အသုသ့ၣ်န့ၣ်, နမံ, ချုးလၢမံဒုးကွၢ်လီၤမဲာ်နံၤကမူၤကမူၤရၣ် ဆိကမိၣ်ခဲမုၢ်ဆ့ၣ်ဒုးန့ၢ်ထီၣ်မံတဒုလံ, အထီၣ်မံတဒုန့ၣ်ခီန့ၣ်, မိၤဆိဒီသကိးလၢတၢ်ခးအီၤဖဲန့ၣ်ခံဂၤန့ၣ်, အတၢ်ဘၣ်တပျၢ်ဝဲဒၣ်ကိးကျၢၤခံတထံၣ်, အတၢ်ဘၣ်ဝဲဒၣ်ဟၢဖၢတထံၣ်, ပှၤယါဘၣ်အီၤန့ၣ်န့ၣ် ရ့လီၤတဘ့ၣ်အဖိန့ၣ်, တတီၤဖိန့ၣ်ကဘၣ်လၢပှၤဒီသကိးသၢဂၤလွံၢ်ဂၤန့ၣ် မံမုာ်ခါန့ၣ်, ထီတဒုန့ၣ်ဂၢၢ်ဒီးညါမးတရီၢ်န့ၣ်, အိၣ်ထီတဒုန့ၣ်ဂၢၢ်ဒီးမးထံၣ်န့ၣ် ကွၢ်မးနၤမိၢ်ကျံမိၢ်ကျါ ကွၢ်တၢ်ခိၣ်ကွၢ်တၢ်ဃၢ တထံၣ်ပှၤကူပှၤကညီနီတဂၤကံဘၣ်နီၤ ကွၢ်ဒီးကွၢ်ဒီး, တမၤကွံာ်ဝဲလၢကံဘၣ်, ပှၤတဘျီန့ၣ်ဝဲက့ၤဝဲဒၣ်သွံၣ်န့ၣ်လီၤကၠီညါမးကၠီကၠီဒီး ထီတဒုန့ၣ်က့ၤ, က့ၤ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 မးန့ၣ်, အက့ၤတၢ်ဖးဖျဲးညါန့ၣ်, ဝဲတပျ့ၤတပှၢ်တၢၢ်ဝဲန့ၣ်, တၢ် 2 နၣ်ရံၣ် 3 နၣ်ရံၣ်အတီၢ်ပူၤန့ၣ် က့ၤဝဲတုၤလၢ ပှၢ်ဖးဒိၣ်လၢတၢ်မဲာ်ညါဖဲန့ၣ်တဘ့ၣ်န့ၣ်, ပှၢ်ဖဲန့ၣ်တဘ့ၣ်န့ၣ် လၢတၢ်တဲဝဲနီၢ်ဒီးကစၢၢ်တဖျၢၣ် ပှၢ်တဘ့ၣ်န့ၣ်န့ၣ်, ပှၢ်ကဲဝဲပှၢ်လၢမံၤဟူသၣ်ဟူ ကဲဝဲပှၢ်လၢ ပှၤဒုးဝဲနၤဧၢ, နီၢ်ပှၤအါဂၤန့ၣ် ပှၤသ့ၣ်ညါဝဲလီၤ, ပှၤတလဲၤကကြီဘၣ်ပှၢ်ဖဲန့ၣ်, တၢ်မ့ၢ်သးလၢတဝီသးပှၢ်ပၢ်န့ၣ်, လၢညါဘီၣ်လၢညါခါဒီး အဝဲလဲၤဘၣ်ဝဲပှၢ်တဘ့ၣ်န့ၣ် သ့ၣ်ညါဝဲအဂ့ၢ်အကျိၤ, ဒီးတဘျီဒ်န့ၣ် မ့မ့ၢ်လၢပှၤဒီသကိးဒီဒိၣ်ဖုမိၤဆိဖးဒိၣ်လွံၢ်ဂၤန့ၣ် တုၤလၢဂၢၢ်ဒီးဂီၤခီဘျီဒီး, နဆိကမိၣ်ဝဲကလဲၤကူလဲၤကါလီၤထီဒီး, ဒီးလဲၤကွၢ်တၢ်တဲအီၤဒီးခွါ, ဒိၣ်ဖု, ဒီးပထီၣ်ဒုးသံဖဲအံၤဒီး, နကွၢ်နၤသွံၣ်လီၤဒီးအလဲၤက့ၤဖဲလဲၣ် အတၢ်တဲအီၤခွါ, အတသံဘၣ်ယဲ ဘၣ်ဒီးကဘၣ်တၢၢ်လီၤ ကဲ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  လူၤတခီ, တလိၣ်မၤမ့ၢ်မၤထံလၢၤဘၣ်, ဝံထီၣ်ဝဲထၢၣ်ဖိမီၤဖိန့ၣ်, ပျးဝဲဒၣ်ထီၣ်တဒုန့ၣ်အသွံၣ်လီၤကၠီကျိန့ၣ်, ပှၤပျဲသွံလီၤကၠီန့ၣ် က့ၤညါမးကၠီကၠီန့ၣ် ပှၤသွံသ့ၣ်န့ၣ် လူၤစံၣ်တကုကု လူၤတကုကု စံၣ်တကုကု လူၤတကုနၤဧၢ, တပျ့ၤ တပျ့ၤတပျ့ၤဝဲဒၣ်န့ၣ် တၢ်တဲဝဲထီၣ်ဘးတၢ်ဒီနံၤညါက့ၤ မၤသးထီဒုး နတၢ်စံၣ်သးသမူကန့ၣ်ဒုး ဟးဝဲဖျဲးန့ၣ်ကီးပှၤကညီခီၣ်ခံခီၣ် အသွံသ့ၣ်န့ၣ်တုၤလၢ လူၤပိာ်ဝဲထီၣ်ဒ်န့ၣ်တုၤမးလၢ ပှၤဂၤတဘ့ၣ်န့ၣ် အဃၢၤထံးတဘျီဒ်န့ၣ် သွံသ့ၣ်န့ၣ် ဆီၣ်တၢ်ဟံးမၤသးနၤဧၢ, ဟ့ၣ် ဝ့ၢ်တဖု, ထီၣ်ဒုးယက့ၤဝါလီၤလၢပှၢ်မုၢ်သီထိပှၢ်ဖးဒိၣ်ဘၣ်ပူၤန့ၣ် န့ၣ်န့ၣ်န့ၣ် လၢန့ၣ်လၢန့ၣ် တၢ်မဲာ်ညါန့ၣ်, ခွါ လၢန့ၣ်လၢန့ၣ် တၢ်ဟိတၢ်ဟိ, ဝ့ၢ်သွံသ့ၣ်ကွၢ်ဝဲအါ, ဆၣ်ဖိကီၢ်ဖိဟဲက့ၤအိၣ်ဖှိၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤ, အါ, ဒဲလီၤခိၣ်ထံဖးတၢ်ကိးလဲၣ်ဝဲ, တၢ်ဒဲးအီၤခွါ, ဒိၣ်ဖု, ပှၤဃုအီၣ်ဃာ်ဝဲတၢ်ဆၣ်ဖိကီၢ်ဖိလီၤစှၤ, နီတဘျီဝဲလဲၣ်, ဆၣ်ဖိကီၢ်ဖိဟဲက့ၤအိၣ်ဖှိၣ်လၢ ပှၢ်ဖးဒိၣ်တဘ့ၣ်အပူၤဒီး အါ ပှၤဝံတၢ် နကွၢ်လီၤမဲာ်နၤတၢ်ဒီးခွါ, ဒီးထီဒုးဘၣ်မၤယၤလီၤ, တဲသကိးတၢ်ယၤခီယၤခီအါ, ပှၤပာ်သူၣ်က့ပာ်သးပှၢ်တဲဝဲဒၣ်, တၢ်လီၤဝဲတၢ်လီၤဆူ, အဃိန့ၣ်, ဘၣ်ဒီးပကလဲၤတၢ်ဒုး, တလီၤညါဘၣ်လဲၣ်, အသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီဒီး ကဲ နသုဆိကမိၣ်ယၤလီၤ, တဲလိာ်သးဘၣ်နၤဘၣ်နၤဧၢ, တလီၤညါဘၣ်, ဟဲ မ့ၢ်ကဲန့ၣ်ဒုးကဲခွါဧၢ, တၢ်တဲဒိၣ်ဖု, ပဘၣ်က့ၤဃုခးက့ၤလၢထိၣ်ဖိလံၣ်ဖိလီၤ, ထီဒုးန့ၣ်မ့ၢ်သံအမ့ၢ်အိၣ်ဝဲဒုးတသ့ၣ်ညါဘၣ်ကဲ, ပတမၤယံာ်မၤနီၢ်ပသးဘၣ်, တၢ်လီၤဝဲဒုးအိၣ်ပှၢ်သွံၣ်ကနီၤထံကနီၤနၤဧၢ, ဘျိၣ်တခီဘျိၣ်တခီ, အသုသ့ၣ်န့ၣ်ဟဲက့ၤညါမးဖြီဖြါ ဖြီဖြါနၤ, ဟဲက့ၤ, ဟဲက့ၤဟဲက့ၤန့ၣ်, မ့ၢ်တဲလၢဖုန့ၣ် ဟဲက့ၤန့ၣ်တလၢက့ၤပှၢ်ဖးဒိၣ်ဘျီန့ၣ်, သူၣ်ခုလီၤသးခုလီၤကတစဲးဖိ, ကဲတၢ်ဒိၣ်ဖုသ့ၣ်ခွါသ့ၣ်, ပက့ၤခးက့ၤလီၤထိၣ်ဂ့ၤဆီမံၤလုာ်လူၤနိကဲလီၤ. အသုသ့ၣ်န့ၣ် ဟဲက့ၤ, ဟဲက့ၤ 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 မ့ၢ်တဲလၢဖုန့ၣ် ပှၤဟဲက့ၤထီၣ်ဘးဖဲန့ၣ်တၢ်တသီကျဲနၤ, ပှၤဟဲက့ၤမံခိးဝဲဒၣ်ဘၣ်ဃးလၢချၢၣ်န့ၣ် ဘၣ်ဃးလၢလံာ်ဘီလံာ်လူၤနိဃဲယုၢ်ဖိဃဲဖိ, ထိၣ်ဖိလံၣ်ဖိထိၣ်ဂ့ၤဆီမံၤဒုး, အသုသ့ၣ်ဒီသကိးလွံၢ်ဂၤန့ၣ်ဒုး, ကုတဂၤတကုယဲလီၤ. တၢ်မ့ၢ်သးကုဒုးတမ့ၢ်လၢလဲၤဝံဝဲဘၣ်နီၤ, အသုသ့ၣ်န့ၣ်ဒ်သိးလၢ ခးဆၣ်ဖိကီၢ်ဖိမ့ၢ်န့ၢ်န့ၣ်န့ၣ်, ထံၣ်ထီၣ်ဝဲကု, ဒီးဆွံလီၤဝဲဆၣ်ဖိကီၢ်ဖိလၢအပူၤယဲလီၤ. နဟးနဟးလၢခူပူၤပှၢ်ပူၤ နကကၠီၣ်ဒီးပၢၢ်လီခီ, နကကၠီၣ်ဒီးကုဒီးအစ့ၣ်ပ့ၢ်ဘၣ်နၤဧၢ. အဃိန့ၣ်အသုသ့ၣ်န့ၣ်တၢ်ကွၢ်လီၤဝဲဒုး, နတအီၣ်ဘၣ်တၢ်ဒိၣ်ဘၣ်သ့ၣ်ဂ့ၤဒုး အီၣ်ဘၣ်တၢ်ဆံးလီၤကဲ, ဒိၣ်ဖုသ့ၣ်ခွါသ့ၣ်, ပက့ၤလၢပဟံၣ်ဖိဃီတခီ, အသုသ့ၣ်န့ၣ်ဟဲက့ၤ ဟဲက့ၤဒၣ်မၤသးတၢ်တၢ်ယံၤတကဲးဖိဟဲလူၤတၢ်န့ၣ်, အဃိန့ၣ်က့ၤန့ၣ်ထီၣ်ဘးဖဲန့ၣ် ခံသီ ခံသီဘျဲၣ်ကျဲန့ၣ်, မုၢ်ဘၣ်လီၤ 3 နၣ်ရံၣ်န့ၣ် က့ၤဝဲတုၤလၢအဟံၣ်အဃီအဒူသဝီန့ၣ်, တၢ်အုးလၢက့ၤလီၤဝဲတုၤလီၤဒုန့ၣ်, တၢ်ဒီသကိးလွံၢ်ဂၤဒုး, ဆၣ်ဖိကီၢ်ဖိဒုးန့ၢ်ဝဲတပူၤ, ဟးဝဲလၢပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် မ့ၢ်ဟးလဲအီၣ်ဝဲဒီးတၢ် ဒ်သိးလၢမ့ၢ်လဲအီၣ်ဝဲဒီးဘုဘ့ၣ်ဟုသးအံသးမိၢ်ဂ့ၤ, တလဲဝဲဒီးတၢ်ကူဒီးတၢ်သိးတနီၤနီၤ, ဒီးတလဲဝဲဒၣ်လၢကျိၣ်လၢစ့ဖိတနီၤနီၤ, လဲဝဲဒီးဘုဘ့ၣ်ဟုသးတနီၤယံၤန့ၣ်, သုသ့ၣ်န့ၣ် အလုၢ်လီၤက့ၤသးသမူကန့ၣ်လီၤ. ဘၣ်ဃးလၢတၢ်လုၢ်ဖိဆါမါဟုန့ၣ်, ဒီးမ့မ့ၢ်လၢမိၤဆိလၢအိၣ်ဒၣ်မုၢ်ဂၤတဂၤန့ၣ်, တဘျီဖိဒီး မုၢ်ဂၤကလုၢ်သီၣ်နၤ, ဝ့ၢ်ဖိဒိၣ် ဝ့ၢ်ဖိဒိၣ်, နဟဲက့ၤတုၤလံဧါ မုၢ်ဂၤဒဲး, နၢ်ဟူမးနသကိးခံဂၤသၢဂၤန့ၣ် ဟဲက့ၤတုၤလံမုၢ်, နၤဧၢ, မုၢ်ဂၤပဟဲက့ၤတုၤလံ, ဒီးဖိဒိၣ်, ဒီးနတဘၣ်နီတမံၤဧါ, ဖးပျဲၢ်ကွၢ်လၢအံၤဒီးမုၢ်ဂၤ, နဟဲတဘျီဘျီနမၤလၢဃီခီၣ်ထံး နဟဲခံဘျီဘျီနမၤလၢဃီခီၣ်ထံး ကဲမ့ၢ်ကဲန့ၣ်ထီၣ်အံၤဒၢးဘိလံနီၤ, မ့ၢ်သးဟဲထီၣ်ဟဲထီၣ် အဝဲကိးထီၣ်ဝဲအမုၢ်ဂၤလီၤဒီး, အမုၢ်ဂၤန့ၣ်ထီၣ်လၢဟံၣ်ပူၤနၤအံၤ တၢ်တဲအီၤဒီးဖျဲၣ်ဖိဒိၣ်, လၢမုၢ်ဂၤအိၣ်ခိးကွၢ်နခိၣ်အါအါ, တၢ်တဲအီၤပှၤတလီၤကၠီဒီးပှၤသူၣ်စၢ်သးဘဲအီၤထံးဘၣ် နတၢ်န့ၣ်, တၢ်တဲအီၤမုၢ်ဂၤဒဲး နဟဲက့ၤဝံတၢ်ဟိညၣ်ဃ့ပှဲၤလိာ်လီၤ. ပှၤဖးပျဲၢ်ဒီး, မ့ၢ်တမုာ်ယဲဘၣ် တၢ်တဲအီၤ မုၢ်ဂၤဧၢ နကလဲၤဃုအီၤန့ၣ်, တကတီၢ်န့ၣ်န့ၣ်, ယတိၢ်မးထီၣ်တဒုန့ၣ် ယခးန့ၣ်, ပှၤမ့ၢ်တဲလၢန့ၢ်တန့ၢ်တန့ၢ်တန့ၢ်ယံာ်ဘၣ်နၤ, ဒီးဖိဒိၣ်နတိၢ်ထီၣ်နခးတန့ၢ်ဘၣ်, မ့ၢ်န့ၢ်နတဲလၢန့ၢ် မ့ၢ်တန့ၢ်နတဲလၢတန့ၢ်ဘၣ်, အန့ၢ်တန့ၢ်ဘၣ်ခါအခီပညီလဲၣ်. ပှၤတဘျီန့ၣ် မိၤဆိန့ၣ် တဲပျးဝဲအမုၢ်ဂၤဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်တဆီ, တဆီဆီနၤဟ့ၣ်, အမုၢ်ဂၤတအီၣ်ဟ့ၣ်တၢ်တဲအီၤဖိဒိၣ်ဖိဒိၣ် န့ၣ်နဖိသၣ်ညါကဒံခိၣ်ဘီၣ်ခိၣ်ထံဘီၣ်သးနီၢ်ပှၢ်ဘူးဒံး ဘၣ်ဃးလၢတၢ်လီၢ်တၢ်ကျဲလၢပှၢ်တဘ့ၣ်န့ၣ်နီၤ ပှၤဒုးဝဲန့ၣ်န့ၣ်, နမ့ၢ်ဘၣ်သးသ့ၣ်ညါခီပညီ နမ့ၢ်ဘၣ်သးသ့ၣ်ညါန့ၣ်, နဘၣ်လဲၤအိၣ်ကိးလၢ တဝီသးပှၢ်ပၢ်န့ၣ်, တဝီသးပှၢ်ပၢ်န့ၣ် ပှၤသးပှၢ်လၢပျၢၤတကသုၣ်, ပှၤန့ၣ်ထံဆးလီၤ. နကနၣ် ပှၤသးပှၢ်န့ၣ်ထံဆး, မ့ၢ်ဘၣ်ဃးလၢတၢ်ဂ့ၤတၢ်ဝါ နလဲၤဃ့အတၢ်တန့ၢ်ဘၣ်, တဝီပူၤန့ၣ် ပှၤဃ့အတၢ်ဒီဒူၣ် ပှၤဃ့အတၢ်တန့ၢ်ဘၣ်, နာ်က့ဒုးပှၤဂၤန့ၣ် နမ့ၢ်လဲၤကးလၢတၢ်သံကွၢ်စံးဆၢဘၣ်ဃးလၢခူဂ့ၤပှၤဂ့ၤတၢ်လီၢ်တၢ်ကျဲန့ၣ်, အတဲပျးနၤကဘၣ် နတဲအီၤဖိဒိၣ်, ဒ်သိးလၢမုၢ်ဂၤဖိသၣ်ခါလၢညါနတအိၣ်ဒံးဘၣ်နီၤ, လၢမုၢ်ဂၤဖိသၣ်ခါန့ၣ်, မုၢ်ဂၤနၢ်ဟူဘူးဘၣ်က့ၤ ပှၤတဲဝဲတဝီတဖျၢၣ်န့ၣ် ကဲဝဲဒၣ်တၢ်ယူၣ်တၢ်ပျဲၤတၢ်ဝံတၢ်နါတဝီ တဲဝဲဒၣ် တဝီတဖျၢၣ်န့ၣ် တအိၣ်လၢအယံၤအယီၤဘၣ်, တဝီတဖျၢၣ်န့ၣ် အိၣ်ဝဲတတီၤ ပှၢ်တဘ့ၣ်န့ၣ် အပူၤလီၤ. ပှၢ်တဘ့ၣ်န့ၣ် ခီဖျိတဝီတဖျၢၣ်န့ၣ်အဃိန့ၣ် ဝံထီၣ်နါထီၣ်, အီၣ်တုၤအီၣ်ကလီၤပှၤကူပှၤကညီ, မုၢ်ဂၤဒုးနၢ်ဟူကန့ၣ်လီၤ. တၢ်မ့ၢ်သးမုၢ်ဂၤတမ့ၢ်ဘၣ်ဃးဒီးမုၢ်ဂၤလီၤဒုး မုၢ်ဂၤတတဲက့ၤဘၣ် မုၢ်ဂၤတလဲၤက့ၤဘၣ်. ကဲ, ဒီးဖိဒိၣ်, တမံၤဂ့ၤတမံၤဂ့ၤဒီး, နဟဲက့ၤကၠီၣ်ထိၣ်ကညးဆီမံၤညါ ဘၣ်မၤထိၣ်ကညးဆီကညး ဟဲဟ့ၣ်လီၤဝဲဒၣ်မုၢ်ဂၤဘၣ်ဃးလၢ ထိၣ်ဂံၢ်ဆီမံၤညါ တစဲးဖိတမှဲဖိ လံာ်လူၢ်နိဃဲ တစဲးဖိတမှဲဖိန့ၣ်, ဒီးတဘျီန့ၣ်, ပှၤမ့ၢ်လၢမိၤဆိလၢအိၣ်ဒီးမုၢ်ဂၤတဂၤန့ၣ်, ဟဲပှၤမုၢ်ပှၢ်, အအံၤဒုးခဲမုၢ်ဆ့ၣ်တခီဒုး ယဆိကမိၣ်ယကလဲၤအိၣ်ကိးတဝီသးပှၢ်ပၢ်တက့ၢ်နီၤ. ဒီးအမါတဲအီၤပှၤဖုပှၢ်, ဝဲတဘျီန့ၣ်အမါန့ၣ်ဖီအီၣ်တ့ၤအီၣ်တၢ်န့ၣ်, အသုးသ့ၣ်ဒီသကိးလွံၢ်ဂၤန့ၣ် မုၢ်မးတဟးလၢၤဘၣ် ခိးပၢနၤ, အိၣ်ခွါ, မၤမလီၤ, မၤကဲလီၤ ဟဲထီၣ်ဟဲထီၣ်, ပှၤဒီသကိးလွံၢ်ဂၤန့ၣ် ဟဲထီၣ်န့ၣ်, နဟဲကၠီၣ်ဒီးလ့ပ့ၤဖိမတၤဖိဒီးပဲချံသ့ၣ် အအါသုးသ့ၣ်မၤအီလိာ်ကွဲဒီးနၤဧၢ တဘ့ၣ်အဖိန့ၣ်ဘိလံ ဘိဘိဒီးတုၤလၢဖိမါဖီအီၣ်မ့ၤဖီအထံဝံၤလီၤဒုးသုးသ့ၣ်န့ၣ် အီၣ်သကိးမ့ၤအီၣ်သကိးထံမ့ၢ်န့ၣ် တုၤလၢအီၣ်မ့ၤအီထံဝံၤန့ၣ် တဲသကိးဒီးယၤခီယၤခီအါ တၢ်တဲအီၤကလဲၤ, တၢ်တဲအီၤခွါ, ဝဲတဘျီညါပှၤဃုအီၣ်ဃးအီၣ်ဆၣ်ဖိကီၢ်ဖိတၢ်ကိးလဲၣ်ဝဲ ဆၣ်ဖိကီၢ်ဖိအသံထီမံၤအက့ၢ်အိၣ်ဖှိၣ်လၢပှၢ်တဘ့ၣ်န့ၣ်ပူၤဒီး, တၢ်တဲအီၤခွါ, ပှၢ်တဘ့ၣ်န့ၣ်ဒုး ယနၢ်ဟူဒုးပှၤဒုးဒုးပှၤဒုးဝဲ တၢ်မ့ၢ်သးတန့ၣ်, ဆၣ်ဖိကီၢ်ဖိက့ၤအိၣ်ပီယၤဒုး, နပကဘၣ်လဲၤတဘျီအသု, လၢတကိးလၢဘၣ်ဂၤန့ၣ်, သဲယီယီ သဲယီယီ, နတဲတၢ်သီၣ်ဒူၣ်လၢ်လံ, ယမါကနၢ်ဟူဝဲ, သဲယီယီ, အ sorry အ sorry, sorry ဒီး sorry, ပှၤတဲသကိးတၢ်တဘ့ၣ်အဖိန့ၣ် နကနၣ်တုၤလၢမုၢ်ဂီၤခီတဂီၤန့ၣ် ကွဲလီၤသးဒီသကိးလွံၢ်ဂၤန့ၣ် လဲၤလၢတဝီသးပှၢ်ဒၢးန့ၣ် တုၤလၢလဲၤတုၤလၢဒၢးခီၣ်န့ၣ် ကိးဝဲဖု, ဝဲဖု, ဝဲဖု, မတၤတဂၤကိးလဲၣ်န့ၣ်, နလံၤနပှၤမိၤဆိလီၤ မိၤဆိလီၤ လဲၤထီၣ်အိၣ်ကီးန့ၣ်နီၤ, လဲၤထီၣ်အိၣ်ကီးတဝီသးပှၢ်ဒီး ကွၢ်လီၤမ့ၢ်တဝီသးပှၢ်န့ၣ် ဘျးဘျးဘျးန့ၣ်, တဝီသးပှၢ်အပၢ်န့ၣ် အိၣ်ဝဲလၢသးလၢပူၤလၢတၢ်လီၢ်ခံတပၤ တဝီသးပှၢ်ဒၢးဖးလဲၢ်ညါ, ဒၢးမဲာ်ညါခီဒုးဒီးအိၣ်ဒီးပှၤခိၣ်ပှၤတမုၢ်န့ၣ်, လဲၤမၤလၢဒၢးလီၢ်ခံဘၣ်န့ၣ်, တဲသကိးတၢ်ယၤခီယၤခီ, ယလံၤဖိ, တၢ်နွံကၠိနွံဃာ်နွံလံၤ နွံနံၤနွံလါန့ၣ် ဖုဘၣ်ထံၣ်နသုအကိာ်ဖုလဲၣ်, ဒီးတၢ်တကတီၢ်ညါပာ်အၢၣ်ထီၣ်မးလၢနသုလွံၢ်ဂၤဒုး, ဘၣ်ဒီးဖုဆိကမိၣ်ဒုး, တၢ်မၢတၢ်လဲၤတၢ်က့ၤဒုးကဘၣ်အိၣ်တလိၣ်ဝဲ, မ့ၢ်တအိၣ်ဘၣ်ဒုး, သုဒုးသုတဟဲအိၣ်ကိာ်ဖုဘၣ်. ဒီးမ့ၢ်လၢအသုသ့ၣ်လွံၢ်ဂၤန့ၣ် တၢ်တီဖု, ပကဟဲအိၣ်ကိးနၤန့ၣ် တမ့ၢ်လၢတၢ်မၢတၢ်က့ၤတၢ်လဲၤတၢ်အိၣ်တၢ်နီတကၠိဘၣ်ဖု, ဘၣ်သးဟဲသံကွၢ်သံဒီးတဲလိာ်ခိၣ်လိာ်ကွဲဒီးနၤလီၤ. ဒီးကဲ တၢ်တဲအီၤယလံၤဖိသ့ၣ်, မ့ၢ်ဘၣ်သးတဲလိာ်ခိၣ်လိာ်ကွဲတဲတမုၢ်တကိးတၢ်ဒီးဖုဒုး ပှၤဘီလၢဒၢးလီၢ်ခံဒဲဖိကၠီၣ်ပူၤဝဲ, လၢဖုကျီကၢန့ၣ်, လီၤဝဲဒံး မၤလၢတဝီလၢဒၢးပူၤကဒၢးဖိဒံဖိသၣ် ပှၤဖုခိၣ်သၣ်ဃံတူယူၤရၤမး, ကၠီဒီးဝဲအဲၣ်မုၢ်အဲၣ်ခိၣ်သဲသးသဘျုးလၢ်န့ၣ်, ပယၤဒီးဝဲဖုခံဒီးလဲၤဝဲလၢတဝီသးပှၢ်အပၢ်တဂၤန့ၣ် အဒၢးလီၢ်ခံန့ၣ်, လဲၤဝဲတုၤတဘျီန့ၣ် ပှၤဆ့ၣ်နီၤဝဲလၢဒဲဖိကၠီ ကဲဝဲဒၣ်တၢ်အိၣ်ဘှံးလီၢ်လီၤ. ဆ့ၣ်နီၤဝဲဖဲန့ၣ်လွံၢ်ဂၤယဲၢ်ဂၤန့ၣ် တၢ်ထီၣ်လီၤခိၣ်တဲတဲတၢ်တဘ့ၣ်ယၤဖိဒီး အီၣ်တဘျုးယၤထီၣ်တၢ်ယၤဝံၤန့ၣ် တဝီသးပှၢ်ပၢ်တၢ် တၢ်တီဖဲလဲၣ်ဖိဒိၣ်သ့ၣ်ကၢ်လံၤသ့ၣ်လံၤသ့ၣ်ပှၢ်သ့ၣ်, ကဲ တဲဖုတထံၣ်, မ့ၢ်သုလွံၢ်ဂၤသုဟဲအိၣ်ကိးဖုန့ၣ် မတၤဒုးတၢ်ဂ့ၢ်တၢ်ကျိၤလဲၣ် တၢ်တဲအီၤ, ဖုမၤစၢၤနသုမ့ၢ်သ့ဒီးဖုကမၤစၢၤ, ဖုမၤစၢၤမ့ၢ်တသ့ဘၣ်ဒုးကတဲတသ့ဘၣ်လီၤ. တၢ်တဲအီၤဖု, ဟဲအိၣ်ကိးနၤဒုးတမ့ၢ်လၢလိၣ်ဘၣ်တၢ်မၤခိၣ်မၤစၢၤနီတမံၤဘၣ် တၢ်တဲအီၤဖုဧၢ, အဝဲန့ၣ်နီၤ ယဘၣ်သးပဝဲဒီသကိးလွံၢ်ဂၤန့ၣ် ပဘၣ်သးသ့ၣ်ညါဘၣ်ဃးလၢ ပှၤဖးဒိၣ်လၢပှၤပဒူပတဝီပှၤဒုးဝဲလၢမိၤစိၤပၤစိၤလံ, ဒီးပှၤတဘ့ၣ်န့ၣ် ဘၣ်မနုၤအဃိလၢပှၤဒုးဝဲလဲၣ်န့ၣ်, ပဘၣ်သးသ့ၣ်ညါဝဲဒၣ်အံၤဒီး ပကဲဖိသၣ်ဒိၣ်ထီၣ်လၢခံ, ပတသ့ၣ်ညါသ့ၣ်ခီတၢ်ခဲလၢာ်ခဲဆ့ဘၣ်. နယလံၤဖိ, နဘၣ်သးသ့ၣ်ညါမးလၢ ပှၤဖးဒိၣ်လၢပှၤဒုးဝဲအီၣ်ပှၤတဘ့ၣ်န့ၣ် သုလဲၤတုၤတဘျီဧါ, တဲတဂ့ၤအီၤလၢသုလဲၤတုၤန့ၣ်, အသုသ့ၣ်ခီဒီး တဲပျးဝဲတၢ်ဂ့ၢ်တၢ်ကျိၤန့ၣ် တၢ်တခီမ့ၢ်လၢခးထီန့ၣ် ကၢ်န့ၣ်ကၢ်န့ၣ်န့ၣ် ဖုသးပှၢ်ဖိလီၤခးဆူအါ, တၢ်တဲအီၤယလံၤဖိအံၤ, သုအံၤဒုးသုတၢ်ဘူၣ်ဖးဂ့ၤညါလၢသုဟဲက့ၤန့ၣ်, သုတလဲၤလိၤထီတဒုန့ၣ်ဘၣ်န့ၣ် သုတၢ်ဘူၣ်ဖးဂ့ၤညါ, သုမ့ၢ်လဲၤလိၤဒုး နဘၣ်ဒီးဒုး သုကျဲကကီ, တကးဘၣ်န့ၣ်တုၤလၢသုကတိၤဒီးတၢ်သံတၢ်ပှၢ်ညါ, ဟ့ၣ်, ဘၣ်မနုၤလီၤဖု, တၢ်တဲအီၤယလံၤဖိဧၢ, တၢ်ဝဲန့ၣ်ကဲဝဲတၢ်ပလၢၢ်သဲကၢ်မး, တၢ်ပလၢၢ်သဲကၢ်န့ၣ် ဖုတဲလီၤပျံၤတၢ်မး တၢ်လၢနဟးလၢခိဘိပှၢ်ပူၤန့ၣ် တၢ်လၢအလီၤပျံၤကတၢၢ်န့ၣ် လၢနတထံၣ်လၢနမဲာ်သးချံဘၣ်လီၤ. တဲလၢဘီၣ်သိၣ်ဘီၣ်သိၣ်လီၤပျံၤ တဲလၢတၢ်သူတၢ်သူလီၤပျံၤန့ၣ် နထံၣ်လၢနမဲာ်သးချံန့ၣ်ကိးညါဒံး, တၢ်လၢနထံၣ်လၢနမဲာ်သးချံတသ့ဘၣ်, အလီၤပျံၤတၢ်မး, ဒီးတၢ်တဲအီၤဒီးဖု ပှၤတဘ့ၣ်န့ၣ် နလဲၤတုၤတဘျီဧါ, တၢ်တဲအီၤဖုလံ, မ့မ့ၢ်လၢပှၤတဘ့ၣ်န့ၣ်ဒုး ဖုဒုးလၢညါဖုညါဘီၣ်ညါကၢ်ခါဒုး ဖုလဲၤတကဲဖုအိၣ်ဘှံးလီၤ. ဒီးဖု, နလဲၤတကဲနအိၣ်ဘှံးဒီးတဲပျးပှၤယံၤသု တၢ်ဂ့ၢ်တၢ်ကျိၤန့ၣ်, တၢ်တဲယလံၤဖိ, တၢ်ကဲဝဲဒၣ်ပှၤအိၣ်လီၤ တၢ်ဝံတၢ်နါလီၤ တၢ်ဒူတၢ်ကိးအလီၢ်လီၤမး ပှၤမ့ၢ်လဲၤဒီးအီၣ်တူၢ်အီၣ်ကလီၤ ပှၤကူပှၤကညီ အိၣ်ဒၣ်လၢလီၤ. ဒီးဖု, ဒီးပနၢ်ဟူလၢဒူပူၤတဝီပူၤဒီး နကဲသရၣ်ဖးဒိၣ်ဒီတဂၤညါဒီးဘၣ်လီၤ နတလဲၤစ့က့ၤ တၢ်အၢတၢ်သီတရၢန့ၣ်, လဲၤစ့က့ၤဒုးဖုတဘၣ်သ့ၣ်ညါဘၣ် တၢ်တဲအီၤယလံၤဖိ, ပဘၣ်ဃးဒၣ်ကန့ၣ် ပဖုတဘၣ်သးမၤဘူၣ်မၤတံၢ်ဧါ, ကဲထီၣ်တၢ်ဒဲးတိၢ်ဒဲးဘး, ဖုဘၣ်သးအိၣ်ဒံးကစၢ်ကျီၢ် မၤဒံးကစၢ်တၢ်မၤလီၤ. တၢ်တဲအီၤဒီးဖု, တၢ်ဝံတၢ်နါ တဲတဂ့ၤအီၤ, ယမုၢ်ဂၤတဲပယၤလၢ ညါလၢအနၢ်ဟူဘၣ်ဝဲဖိသၣ်ခါန့ၣ် တဝီအိၣ်ဖဲန့ၣ်တဖျၢၣ်န့ၣ်မ့ၢ်ဧါ တဝီဒုးအိၣ်လီၤမုၢ်, ဒီးတဲပျးဝဲတက့ၢ်မး, ပှၤကးဝဲလၢလီၤဒုး ဖုသးပှၢ်န့ၣ်တဲအီၤ ယလံၤဖိသုကးဒၣ်ဒီး လဲၤတဂ့ၤအီၤ ဖုကတဲပျးနသု, ဖုန့ၣ်တၢ်တဲအီၤယလံၤဖိဧၢ, ဘၣ်ဃးလၢတၢ်လီၢ်ပှၤဂၤတဘ့ၣ်န့ၣ်လၢ ညါလၢဖိဒံဖိသၣ်ခါန့ၣ် တမ့ၢ်ဒၣ်ပှၤဘၣ်, နီၢ်ကဲဝဲဒၣ်တဝီဖးဒိၣ်ဖိတဖျၢၣ်ညါ, ဒီးဟံၣ်ခိၣ်ဒုးကဘၣ်လၢ 20, 20, 23 ညါ, မ့ၢ်တဲလၢတဝီဒုးတဝီဖးဒိၣ်ဖိညါ, ပှၤ ဒီးတဝီတဖျၢၣ်န့ၣ်န့ၣ် လၢပျၢၤန့ၣ်အိၣ်ဒီးဖံဂိစွဲတဂၤ, နဖံဂိစွဲဂၤန့ၣ် ဘၣ်ဃးလၢတၢ်အူတၢ်ပီဒုးကးနး, ဖံဂိစွဲဂၤန့ၣ်န့ၣ် ဖံဒုးတၢ် ဖံထံၣ်ဘၣ်ဒုးထံၣ်ဘၣ်နၤ, ဖုဒုးထံၣ်ဘၣ်ဒုးထံၣ်ဘၣ်နၤ, တၢ်မ့ၢ်သးဖုထံၣ်ဘၣ်ခါဖုဖိသၣ်, ဒီးဖုတမၤနီၣ်မၤဃါခဲလၢာ်ဘၣ်, ဖံဂိစွဲတဂၤန့ၣ် တၢ်တဲအီၤယလံၤဖိဧၢ, နသုဖဲန့ၣ်လွံၢ်ဂၤန့ၣ် ကနၣ်မ့ၢ်ထံနီၤ ဖုဒုးကတဲနသုတဝီလီၤ. ဖံဂိစွဲတဂၤန့ၣ် ဂဲၤတၢ်အူတၢ်ပီ, တၢ်အူတၢ်ပီန့ၣ် မၤဝဲလၢအဝါန့ၣ် မၤဝဲတသ့ဘၣ် မၤဝဲလၢအသူ, မၤဝဲလၢအသူန့ၣ် တၢ်ယံာ်ထီၣ်လၢနၤ တၢ်အၢထီၣ်သီထီၣ်ဝံထီၣ်နါထီၣ်အီၣ်တုာ်အီၣ်ကလီတၢ်န့ၣ် နအီၣ်တုာ်အီၣ်ကလီတၢ်န့ၣ် အီၣ်ဒီးအဒံၣ်အဖိန့ၣ်, ဒီးတုၤလၢအီၣ်ဒီးအဒံၣ်အဖိဝံၤန့ၣ် အဒံၣ်အဖိတရၢန့ၣ်တပျၢ်ဝဲဘၣ်, ဖီၣ်န့ၢ်ဝဲအကလၤဝံၤက့ၤဆွံလီၤဝဲဒီးတၢ်ဝံတၢ်နါန့ၣ်, အၢရၤမး, အဃိန့ၣ် ပှၤတဘ့ၣ်န့ၣ် ပှၤမ့ၢ်လဲၤန့ၣ်ပှၤလီၤမး ပှၤမ့ၢ်လဲၤန့ၣ်ပှၤလီၤမးမးမး, ပှၤတဟဲက့ၤတုၤနီၢ်နီၢ်တဘျီဘၣ်, တၢ်မ့ၢ်သးပှၤဟဲက့ၤတုၤဒုး အိၣ်ဒၣ်ဖုတဂၤလီၤ. တၢ်မ့ၢ်သးမ့မ့ၢ်လၢဖုဒုန့ၣ် ခဲခဲဒုးဖုနီၢ်ပှၢ်လီၤဒုး ဖုတဘၣ်သးမၤဘံဘူစၢၤသၢလၢ် လၢဖုညါဘီၣ်ခါလၢညါန့ၣ်, ဖုဒုးဖုလဲၤဘၣ်မးမး, ဖုလဲၤဃုအီၣ်ဃာ်အီၤတၢ်, တၢ်တဲအီၤယလံၤဖိဧၢ, မ့ၢ်ဘၣ်ဃးလီၤပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤ မိၤဆိမုၢ်ဆ့ၣ်မုၢ်ဂီၤဒ်သိးသုလိၣ်လဲၤဘၣ်ဖုတဲ, သုလဲၤဒုးသုပျၢ် တၢ်ဂိစွဲတဂၤန့ၣ် တဝီဒီတဝီန့ၣ် အဒံၣ်ဖိဖိလံၤန့ၣ် တၢ်အီၣ်ဝဲလၢာ်န့ၣ် တၢ်ဝံထီၣ်နါထီၣ်လၢထီသီလၢာ်ကၠီ တၢ်တဲအီၤ, အဃိန့ၣ်ဒီး ပှၤဒုးဝဲလၢအကၠိကၠိအဃၣ်ဃၣ်လံ, တၢ်ခံကၠိသၢကၠိန့ၣ် ပှၤဒုးဒီး ပှၤတဲကဲကဲလီၤက့ၤလၢပှၢ်တဝီလီၢ်လံၤ, ဒီးပှၤဝံပှၤနါအိၣ်ဝဲအလီၢ်ယါန့ၣ်မး, အဃိန့ၣ်ဒီး တၢ်တဲအီၤယလံၤဖိသ့ၣ် တလိၣ်သုလဲၤမၤဘူၣ်ဘၣ်, တၢ်တဲအီၤဖု, နတၢ်ဒုးလွဲၢ်ဒုးလွဲၢ်ဘူၣ်ဝဲလၢနၤ, လွဲၢ်တဂ့ၤ, လဲၤဃုအါထီၣ်သုတၢ်ဖံးတၢ်မၤတဂ့ၤ, တဲသကိးတၢ်နီတလၢ ဖုဖးဒိၣ်ဖုမ့ၢ်န့ၣ် စံးပၠးဝဲသုသ့ၣ် ဘၣ်ဃးလၢပှၢ်တဘ့ၣ်န့ၣ် ပှၤဒုးဝဲန့ၣ် အခီၣ်ထံးခီၣ်ဘိန့ၣ် ကၢန့ၣ်ကၢန့ၣ်ဝံၤတၢ်ခဲလၢာ်ခဲဆ့ဝဲန့ၣ်, တၢ်တဲအီၤဒီးဖု မ့ၢ်ကဲန့ၣ်တမံၤဂ့ၤတမံၤဂ့ၤဒုး ဒီးပဝဲဒီသကိးလွံၢ်ဂၤဒုး ပကဘၣ်က့ၤတဘျီလီၤ, တၢ်ကိးလဲၤဝဲ, ဟးဃုအီၣ်ဃာ်တၢ်လၢအဂၤဒီး ဃုအီၣ်ဃာ်တၢ်တဘၣ်ဒီး, တၢ်တဲအီၤလံၤဖိ, သုဃုအီၣ်တၢ်ဘၣ်ဘၣ်, ဘၣ်ဆၣ်သနာ်က့သုဟးမ့ၢ်ယံာ်န့ၣ်သုကတိၤလီၤ, ဒီးတမံၤဂ့ၤတမံၤဂ့ၤ လိၣ်လၢဘူၣ်လၢကၢ်လီၤ. ဆၣ်ဖိကီၢ်ဖိက့ၤအိၣ်ဝဲမုာ်လၢပှၢ်ဖးဒိၣ်တဘ့ၣ်န့ၣ် ခီဖျိလၢ တၢ်လီတၢ်ဝ့ၤတၢ်, တၢ်တဲဝဲဒၣ်တၢ်လီတၢ်ဝ့ၤန့ၣ် အိၣ်ဝဲအမျိုးမျိုးကလုာ်လီၤ. ဒ်သိးပှၤသူၣ်ကတၢသးကတၢဒီးဝဲလၢပဘၣ်ပှၤမ့ၢ်လဲၤခးအီၤဝဲန့ၣ်န့ၣ် သုသ့ၣ်ဖံဂိစွဲဒၣ်ဒံၣ်အဖိအဖိအလံၤန့ၣ် ကအီၣ်ဘၣ်ဝဲမး, တၢ်ကူၣ်လီၤ တၢ်တဲတၢ်ဝံတၢ်နါတရၢန့ၣ် အသုသ့ၣ်ဒီသကိးလွံၢ်ဂၤန့ၣ် ဖုသးပှၢ်တဲန့ၢ်အီၤတၢ်ဝံန့ၣ် တဝီသးပှၢ်ပၢ်ဒီး က့ၤဝဲလၢဟံၣ်အဃီ, အသုသ့ၣ်လွံၢ်ဂၤန့ၣ် ဟဲက့ၤနၤ, ဝဲဟဲက့ၤန့ၣ်ကွၢ်လီၤမဲာ်ဒုး နတၢ်တကွဲးန့ၣ်ဒုးတၢ်တီ ခွါသ့ၣ်ဒိၣ်ဖုသ့ၣ်, မၤဘၣ်မၤဘၣ် မ့ၢ်ယဲဒ်ကပျံၤဃာ် ဟဲက့ၤအိၣ်ဝဲတၢ်န့ၣ် ပှၤထီၣ်ဘးကဒီးဖဲန့ၣ် တသီခံသီလီၤ. ဘၣ်သးဟးခးဒီးလီၤ, ဟးဃုအီၣ်ဃာ်ဒီးနတၢ်တဲဝဲပှၤတဘျီညါဆၣ်ဖိကီၢ်ဖိကၤနၤဧၢ, တၢ်ဟိတထံၣ်တၢ်ဟိဘၣ်တၢ်ဃီထံၣ်တၢ် မ့ၢ်ထံၣ်ဝဲဘၣ်ဆၣ်သနာ်က့န့ၣ် ခးဝဲတချုးဘၣ်တၢ်ဆှါတၢ်မးနၤဧၢ. ပှၤနၤပှၤမၤယံာ်ထီၣ်ယံာ်ထီၣ်ယံာ်ထီၣ်နွံအါလါအါ တၢ်ထီၣ်ဘးလၢနံၣ်ဖဲန့ၣ်လီၤဒုး အသုသ့ၣ်လွံၢ်ဂၤန့ၣ် ကနၣ်ဒီးအ့ၣ်ဟ့ၣ် ဒီးမ့ၢ်ပှၤပျုၤပှၤစှၤပှၤလီၤတူာ်ဆံတဘ့ၣ်န့ၣ်မ့ၢ် ဒီးဆၣ်ဖိကီၢ်ဖိက့ၤအိၣ် တၢ်တီဖျဲၣ်လဲၣ်လဲၣ် ဒိၣ်ဖုဒိၣ်ဖုခွါ, ပှၤတမံၤဂ့ၤတမံၤဂ့ၤဒုး နပလုၢ်လီၤနီၢ်ခိသးသမူအံၤကီတၢ်လဲၣ်, ဆၣ်ဖိကီၢ်ဖိလီၤမၢ်လၢာ်, ကဲ ပလဲၤဃ့န့ၢ်ဖုဖးဒိၣ်တၢ်ဂ့ၤတၢ်ဝါနီတဂၤတမံၤ, တဘျီန့ၣ်ပလဲၤလၢပှၢ်တဘ့ၣ်န့ၣ်, အသကိးလၢပှၤတတီအံၤ လဲၤဃ့ပလုၢ်ဖုဖးဒိၣ်တၢ်ဂ့ၤတၢ်ဝါတဂ့ၤ အတဟ့ၣ်အဒံၣ်အဖိအဖိအလံၤနီတဂၤဘၣ်. မ့ၢ်ဟ့ၣ်ဒံၣ်ဖိဖိလံၤန့ၣ် ဘၣ်ယိၣ်လၢတၢ်ကအၢထီၣ်သီထီၣ်, ဒီးကလီၤကၤလီၤကျါလီၤန့ၢ်က့ၤအီၤလၢအီၤန့ၣ် တမၤဝဲလ့ၤတက့ၢ်ဘၣ်ပှၤဂၤန့ၣ်, အဖိခွါန့ၣ်အကစၢ်မးနၤ, အတၢ်ဃ့အတၢ်န့ၣ် တဟ့ၣ်ဘၣ်ဒီးတဟ့ၣ်ဘၣ်, တဲဝဲသးဝဲသးမ့ၢ်မူဒီးကမူဃုာ် မ့ၢ်သံဒီးကသံဃုာ်လီၤ. အဃိန့ၣ် လဲၤမၤစိာ်ပာ်သးပှၢ်တဂ့ၤ, တမ့ၢ်လၢအကသးလီၤကီဟ့ၣ်နၤတၢ်ဂ့ၤတၢ်ဝါဘၣ်တၢ်တဲအီၤ, မၤတၢ်လၢပကစၢ်ဃီ, နပှၤတဲလီၤသးအါ, ဒိၣ်ဖု ဘျီန့ၣ်တဲတဲကွၢ်ခိၣ်ကွၢ်ခိၣ် တထံၣ်အဖိအမါဘၣ်နၤ အဖိအမါလဲၤတၢ်လၢလၢန့ၣ်သု, တၢ်ဒိၣ်ဖု, ကဲ, တမံၤဂ့ၤတမံၤဂ့ၤ, ဆူမဲာ်ညါနီၤသၢသီပလဲၤလၢပှၢ်ဖးဒိၣ်ဘ့ၣ်န့ၣ်ဧါ, သံသံမူမူလၢထံကီၢ်ဒီးပှၤကလုာ်အဂီၢ်, for the country တဲဝဲ, လၢထံကီၢ်ဒီးပှၤကလုာ်အဂီၢ်, ပလဲၤလၢပှၢ်ဖးဒိၣ်တဘ့ၣ်န့ၣ်, ပမၤကျိချံပှၢ်သးလၢတီတီတဂၤတီဝံၤန့ၣ်, မ့ၢ်ပမ့ၢ်တအိၣ်ဒီးဒ်သိးဖံကိးစွဲခးတၢ်ပၢ်ယီၤလၢကျိန့ၣ်ပူၤလဲၣ်, တၢ်တဲအီၤခွါ okay ကဲလံကူလီၤ နမ့ၢ်ဘူၣ်ဒီးယဘူၣ်ဝဲသုမ့ၢ်ဧါ, ဃဲၤဃဲၤဘၣ်သးတၢ်လီၤသးလၢကွၢ်, ကွၢ်ကွၢ်ကွၢ်တၢ်လီၤသးလၢဃဲၤဒုး ဘၣ်နီတမံၤဝဲလဲၣ် ထးကီကီထးဒုး, ကဲ, တဘျီန့ၣ်နကနၣ်နၤသုသ့ၣ်ဒီသကိးသၢဂၤလွံၢ်ဂၤန့ၣ် တိၢ်တပျုၢ်ဝဲဘျါအံၤ, တိၢ်ဒီးတိၢ်တိၢ်တိၢ်ဝဲန့ၣ် ပှၢ်န့ၣ်ပှၢ်တၢ်ပမၤအါထီၣ်ဝဲလိာ်ချံပှၢ်ပှၢ်သး နစလံဖိ, အကတဲာ်ကတီၤထီၣ်ဝဲကျိဖိဝၣ်ဖိဘုဘ့ၣ်ဟုသးန့ၣ် လၢတလါအဂီၢ်န့ၣ်, ကတီၤထီၣ်ဝဲလၢတလါအဂီၢ်နၤ ဖိအမါဂီၢ်န့ၣ် အ့ဟ့ ဒီးပျဲၢ်ပှၤဖုပှၢ်, ဒီးနကလဲၤလီၤပလဲၤ, နဟးအီၣ်ခူအီၣ်ပှၢ်ဒီးနဝံဒီးပသံ, နဘျါအံၤကျိချံပှၢ်သးဒီးနဝံထၢပသံ, နကတီၤထီၣ်ပသံဟုသးဒီဒီထၢၣ်ညါ, မ့ၢ်တၢ်န့ၣ်မ့ၢ်နကလဲၤအီၣ်ပှၤယၤ နကစံးတၢ်ဟုယၤဟီဧါ, နဖိလွံၢ်ဂၤယဲၢ်ဂၤလံနီၤ ပှၤမံပှၢ်, ပကလဲၤအီၣ်ပှၤ, နပကလဲၤအီၣ်ပှၤလၢအယံၤမး, နဘၣ်နၢ်ပၢၢ်ယံၤယဲၢ်, ပှၤသုသ့ၣ်န့ၣ်ဖျဲးအမၤဂ့ၤမး, ဒီးဖိမါခီဒီး ဆိကမိၣ်ဝဲလၢဝၤဒီး တၢ်ထီၣ်ပှၤတၢ်န့ၣ်ဖးအံၤဒုး နကဟးအီၣ်ခူအီၣ်ပှၢ်ကဲဃဲလၢသု တၢ်ဟးဝဲလၢအဘူးအဘူး, တန့ၢ်လၢဆၣ်ဖိကီၢ်ဖိဒီးကဘၣ်လွဲဝဲလၢအယံၤသု, အဖိအမါန့ၣ် တခီခီန့ၣ် အတၢ်တတြီအသုသ့ၣ်နီတဂၤယံၤဘၣ်, ဒီးတဘျီန့ၣ် နကနၣ်ပှဲၤဒီးဖဲန့ၣ်သၢသီန့ၣ် ဒီသကိးလွံၢ်ဂၤန့ၣ် ပီၣ်လီၤဒီးသးခံန့ၣ် လဲၤဝဲလၢပှၢ်ဖးဒိၣ်တဘ့ၣ်န့ၣ်, လဲၤ လဲၤလဲၤလဲၤလၢပှၢ်ဖးဒိၣ်တဘ့ၣ်န့ၣ် ပှၢ်မ့ၢ်တဲလၢဖုၣ်န့ၣ် ဒီဒီသီကျဲန့ၣ် တသီဘျဲၣ် ထီၣ်ဘးလၢခံသီန့ၣ် လဲၤတုၤသဝးန့ၣ် တၢ်အုးလၢလၢတၢ်အုးန့ၣ် တမၤယံာ်မၤနီၢ်သးဘၣ် ကဲတၢ်တဲအီၤခွါဧၢ, ကၠီၣ်ကျိလၢစုဒ့လိၤဃီ, ကၠီၣ်ထီၣ်ဝဲကျိလၢစုဒ့လိၤန့ၣ် လဲၤလီၤဝဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, လၢလဲၤလီၤလၢပှၢ်တဘ့ၣ်န့ၣ်အပူၤတဘျီဃီန့ၣ် ကလံၤန့ၣ် ဟဲအူညါမး န့ၣ် မ့ၢ်သ့ၣ်လၢဟူဝဲလၢဟူနၤ ဒီးသုသ့ၣ်န့ၣ်ကွၢ်တၢ်အံၤ တၢ်တီဒီးခွါ ဒီးမုၢ်ကဃဲၤဃဲၤဒီးကလံၤတၢ်အူ တၢ်ကတီၢ်ညါဒီးမ့ၢ်ကလံၤပလုာ်ကလံၤစှီၤတဘ့ၣ်ဒီးပလဲၤဟု အအူ ဝဲခွါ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 , ပတုာ်ပတုာ် stop stop ယိၤတဲဝဲန့ၢ်အီၤန့ၢ်အီၤ တရူးတဲဝဲဟိဟိ, ကွၢ်လီၤလီၤခံလံ, အသုသ့ၣ်ကွၢ်လီၤလီၤခံန့ၣ်, လီၤဂာ်မးဒ်သိးလၢကျဲလၢအဝဲဟဲလီၤဝဲတဘိန့ၣ် အတၢ်တအိၣ်လၢၤဘၣ်န့ၣ်, နတဘျီန့ၣ် ခွါဧၢ, ဃု ဝဲကျဲတဘိန့ၣ် အတၢ်တအိၣ် ဘၣ်ဆၣ်သနာ်က့ သုသ့ၣ်န့ၣ် ကဲဝဲမိၤဆိလၢသးဒူ တၢ်တဲအီၤမၤဃုာ်တမုာ်ဘၣ်, လီၤဝဲဆူညါတခီ, ပှၤဒၣ်သုသ့ၣ်န့ၣ် ဆဲးလွဲကဒီးဝဲဆူညါနၤ လွဲ လွဲန့ၣ် ဘၣ်ဃးလၢဆၣ်ဖိကီၢ်ဖိန့ၣ် ပှၤထံၣ်ဝဲဒီဒူၣ်နၤ, ဘၣ်ဆၣ်သနာ်က့တၢ်တခါဘၣ် တဘျီညါသုသ့ၣ်ပာ်လီၤသးလၢဘၣ်သးဟဲဘၣ်သဂၢၢ်ဝဲဒီးဖံဂိၤစွဲတရၢန့ၣ်နၤဧၢ, ဘၣ်ဃးလၢတၢ်ဝံတၢ်နါန့ၣ် တဲဝဲဒၣ်တၢ်လီၤသးယါန့ၣ်မး ဘၣ်သးထံၣ်ဝဲနၤ, တဘျီန့ၣ်ပှၤနၤ လွဲလွဲလွဲဝဲဒၣ်န့ၣ် တၢ်မုၢ်ဘၣ်လီၤန့ၢ်အီၤတဘ့ၣ်နၤ, မုၢ်ဘၣ်လီၤန့ၢ်အီၤဝံၤန့ၣ် ကဲကွၢ်, အ့ဟ့ တၢ်မၠိဝဲဒ် မၤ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  ပကတဲဒဲဖိကၠီလၢ သ့ၣ်ဖးဒိၣ်သ့ၣ်ဖးထီခံနီၤ, တဘျီန့ၣ်သုသ့ၣ်န့ၣ် ပှၤထီၣ်တ့ဝဲဒဲဖိကၠီပှၢ်သံလၢသ့ၣ်ခံတဖျၢၣ်နၤ, တ့ဝဲဒီးသကိးလွံၢ်ဂၤန့ၣ် နတုၤလၢတ့ဝံၤန့ၣ် တၢ်တဲဝဲဒၣ်ပှၤကွၢ်လီၤမဲာ်န့ၣ် အိၣ်ဘှံးအိၣ်သါန့ၣ် မၤမ့ၢ်မၤထံဝံၤန့ၣ် ကွၢ်ဝဲတၢ်ခိၣ်တၢ်ဃၢၤဒီး နဘၣ်ဃးလၢထိၣ်ဖိလံာ်ဖိဒီဒူၣ်တခါဝဲဘၣ်, အီၣ်ဒၣ်အံသးမိၢ်ဂ့ၤလီၤ, ဒုးဝဲဒ်န့ၣ်ယဲၢ်သု, ဒွးဝဲဒုး ဟဲစ့က့ၤပှၤအၢပှၤသီတရၢမ့ၢ်န့ၢ်လီၤဒုး အန့ၣ်ဃီဒီးအတၢ်ဂ့ၤတၢ်ဝါန့ၣ် တအိၣ်နီတမံၤယံၤဘၣ် မိၤဆိလွံၢ်ဂၤန့ၣ် အိၣ်ဒၣ်လၢကဲမိၤဆိဖးဒိၣ်ဒ်န့ၣ်န့ၣ်, ဒီးတဘျီဖိန့ၣ် တၢ်န့ၢ်က့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ထီၣ်ဝံၤဝဲလၢသ့ၣ်ခံန့ၣ်, ထီၣ်မ့ၢ်လၢသ့ၣ်ခံတဘျီန့ၣ်န့ၣ်, တမ့ၢ်လၢမံဘၣ်, ထီၣ်ဝံၤဝဲကျိဖိဝၣ်ဖိဝံၤန့ၣ်, ဆ့ၣ်နီၤအိၣ်ဘှံးအိၣ်သါနၤကွၢ်တၢ်န့ၣ်, ကလံၤန့ၣ်ဟဲကသုၣ်ကသုၣ်နၤ, ပှၤ နၢ်ခီခီဒၣ်ဒီးမုၢ်ဟါန့ၣ်တုၤန့ၣ် တုၤလၢမုၢ်ဟါတုၤန့ၣ် ပှၤလါပိာ်ပိာ်န့ၣ် ကပီၤလီၤလံ, ဒီးသကိးလွံၢ်ဂၤန့ၣ် အတၢ်တဲဖျဲးဒိၣ်ဟုခွါ နတနၤညါဒုးလါကပီၤလီၤဂ့ၤမး, မံတဂ့ၤနီၤ တနၤညါ, ကၠီၣ်မဲာ်လၢကနး, ဘၣ်ဘျီန့ၣ်သုသ့ၣ်န့ၣ် ခီ ခီခီခီဒၣ်, ဝဲကတုၤလၢ 6 နၣ်ရံၣ် 7 နၣ်ရံၣ်လၢမုၢ်ခံလီၤခံသူလီၤဘျီန့ၣ်, တၢ်ခိၣ်တၢ်ဃၢၤဘၣ်ဃးလၢထိၣ်ဂံၢ်ဆီမံၤ တၢ်ဟိတၢ်ဃီထီၣ်တံၢ်ထီၣ်မံၤ ထိၣ်ဖိလံာ်ဖိယုၢ်ဖိဃဲဖိထိၣ်ဂံၢ်ဆီမံၤ, တၢ်ဆၣ်ဖိကီၢ်ဖိန့ၣ် ဘှ့ၣ်ပြးတကံၤန့ၣ် တၢ်တကံၤအဒွဲၣ်န့ၣ် အိၣ်ညါမးဘှ့ၣ်ယုၢ် ကလးနၤ, သုသ့ၣ်န့ၣ်ကနၣ်နၤ ဟ့ ဝံခွါခွါခွါ ဒိၣ်ဖု, အ့ ဒီး တၢ်ဖဲလဲၣ်ဒီး ဆၣ်ဖိကီၢ်ဖိ တဲလၢဆၣ်ဖိကီၢ်ဖိန့ၣ် လၢဒွဲၣ်လၢတကံၤသ့ၣ်တၢ်ရၢန့ၣ် တၢ်ပဂ့ၤလၢမ့ၢ်အဘၣ်မနုၤလဲၣ်, သုသ့ၣ်န့ၣ်ကနၣ်လီၤမးလၢ အကစၢ်ကသါသးန့ၣ် ထုး ထုးထုးန့ၣ်, နအါ တၢ်တြီခွါဧၢ ဒိၣ်ဖုဧၢ, ဘၣ်လီၤတနၤညါဒုး ပကဘၣ်တိၢ်နီၢ်ကီၢ်ဒီးတၢ်တဖှဲးန့ၣ်ဒၣ်ဟီ, ဟဲဒၣ်ဝဲတထံၣ် ဘၣ်သးထံၣ်, အတဲကတၢၢ်ဒီး လၢအယံၤန့ၣ် ပှၤ တၢ်ဟဲသီၣ်တခါနၤနၤ ဖြီဖြါ ဖြီဖြါ ဟဲသီၣ်ဘူးထီၣ် ဘူးထီၣ်ဘူးထီၣ် တုၤလၢဟဲတုၤန့ၣ် တၢ်လါကပီၤဟဲ သုသ့ၣ်ကွၢ်လီၤဝဲ အတၢ်ပာ်အၢဒီးမးလၢပှၤပိာ်မုၣ်တဂၤန့ၣ် ပှၤပိာ်မုၣ်တဂၤန့ၣ် ဝဲ နီၢ်ဖးဒိၣ်ကံနၤ ဂံၢ်ဆူၣ်တဆူၣ်န့ၣ် ဝဲဟဲယီၤဝဲလၢခီသ့ၣ်တၢ်ဖးဒိၣ်တဖျၢၣ်နၤ သ့ၣ်တၢ်ဖးသူန့ၣ် ခီဖးသူန့ၣ် ကအုလီၤမးလၢသ့ၣ်ဖးဒိၣ်တခိၣ်န့ၣ် ခီထံန့ၣ်ကရူၢ် အဝဲအိၣ်ဘှံးအိၣ်သါနၤဧၢ, အိၣ်ဘှံးအိၣ်သါတဘ့ၣ်အဖိန့ၣ် မိၤဆိဖဲန့ၣ်လွံၢ်ဂၤဒီးကွၢ်လီၤဝဲဖျါလီၤ တၢ်လါကပီၤဟဲ လၢသ့ၣ်တၢ်ဖိန့ၣ် တၢ်သီၣ်ညါမး ကြီ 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 ပျၢ်ထီၣ်ယၤက့ၤ ပျၢ်ထီၣ်ယၤ တဘ့ၣ်အဖိန့ၣ် တၢ်ပိာ်မုၣ်ဖဲန့ၣ်ဂၤန့ၣ် ကလုၢ်သီၣ် ပျၢ်ထီၣ်နၤဘၣ်မနုၤလဲၣ်, ပျၢ်ထီၣ်နၤတသ့ဘၣ်, အဝဲတၢ်ကလုၢ်တလီၤလၢပျၢ်ထီၣ်နၤဘၣ်လီၤ နဘၣ်သးပျၢ်ထီၣ် ဘၣ်သးဟးထီၣ်, အိၣ်ဃိဒီးဖဲန့ၣ်, တၢ်ပိာ်မုၣ်တဂၤန့ၣ် ပှၤကိးဃါတၢ်န့ၣ် နကလုၢ်တလီၤကဟုကညီၤတၢ်, အမိၤဆိလွံၢ်ဂၤန့ၣ်ကနၣ်ဝဲ ယူၢ်လီၤမးထူၣ်ဖျဲးထံကရူၢ်အ့ၣ်အ့ၣ်, တၢ်မုၢ်ဘှၢ်တဘိအံၤကိးဃါတၢ်မ့ၢ်ကဲဖဲလၢယမါဒီးအ့ၣ်အ့ၣ်, ဝဲဖုတလးအ့ၣ်မၤဘူၣ်ဘၣ်, တဘ့ၣ်အမးဒၣ်, လၢသ့ၣ်တၢ်တဖျၢၣ်နၤပူၤခီဖျၢၣ်နၤပူၤန့ၣ် တၢ်သီၣ်ကဒီးကြီကြီကြီနၤ, အိၣ်ဝဲတၢ်သီၣ်ကြီကြီန့ၣ်, နဝဲကိးပာ်သူသီၣ်ကဒီးလၢပှၤပိာ်မုၣ်ကလုၢ်တဂၤနၤ တပျ့ၤ တပျ့ၤတပျ့ၤဖဲန့ၣ် တဘ့ၣ်အဃိဒီး, ဝဲသုသ့ၣ်ဒီသကိးလွံၢ်ဂၤန့ၣ်တဲ, ကွၢ်, စ့တခီစ့တခီ တၢ်ပိာ်မုၣ်လၢမၤသး အယီၤဒီးပှၤခီဖးဒိၣ်ဖျၢၣ်အံၤ ဘၣ်ဒီး စ့တခီ, အသုသ့ၣ်ဒီသကိးလွံၢ်ဂၤန့ၣ်, နတၢ်တမၤယံာ်မၤနီၢ်သးဘၣ်, ပညိၣ်လီၤဝဲကျိန့ၣ်လိၤလိၤ က့ၤန့ၣ်ဒၣ်တၢ်ပိာ်မုၣ်လၢ ဆ့ၣ်နီၤဝဲလၢသ့ၣ်ခီၣ်ထံးတဂၤန့ၣ် တၢ်ပိာ်မုၣ်ဂၤန့ၣ် နီၢ်ဖးဒိၣ်ဖးထီတဲဝဲ အဝဲဘၣ်ဒီးကကဲဝဲ မ့ၢ်တဲလၢ အဝဲတခါန့ၣ်ဒ် female body builder တဲဘၣ်ဒီးပိာ်မုၣ်လၢပလၤတီတဂၤယံၤလီၤ. တမ့ၢ်တီဖဲန့ၣ်အဝဲဒၣ် တီဒီးစုဒ့ခီၣ်ဒ့ခဲဒီးနၤဧၢ, သုသ့ၣ်ဒီသကိးလွံၢ်ဂၤန့ၣ် ပညိၣ်လီၤကျိန့ၣ်တတီၤ, ခဲန့ၣ်ကိးကျၢၤခံန့ၣ် ကဲ, ခွါ, တၢခံသၢခးတဘျီဃီနီၤ, အိၣ်ခ့, တဘျီန့ၣ်ကိးဒီးတၢ, ခံ, သၢနၤ, လၢကိးဒီးတၢခံသၢဝဲန့ၣ် သုသ့ၣ်လွံၢ်ဂၤနၤခွဲးလီၤထံးန့ၣ် ကျိပာ်အိၣ်ဒီးဖဲန့ၣ်လွံၢ်ထံးလံနၤဧၢနၤ. ဒီးတုၤလၢကျိပာ်အိၣ်ထီၣ်လွံၢ်ထံးတဘျီဃီန့ၣ်, ဘျါအံၤန့ၣ်ခုၣ်လံလူဝဲဖဲန့ၣ်ကလၢ်ပာ်, န့ၣ်တၢ်လၢသ့ၣ်ခီၣ်ထံးန့ၣ် တၢ်ပိာ်မုၣ်တဂၤန့ၣ် ရံးအီထီၣ်ခိၣ်လီၤဖဲန့ၣ် အဘူၣ်န့ၣ်ဝဲကိးပသူငွဲလူဝဲန့ၣ် ကိးပသူဒီး ကိးပသူ ကိးပသူ ကိးပသူငွဲလူဝဲဖဲန့ၣ်တဘ့ၣ်အပူၤန့ၣ်, လီၤမၢ်, တဘျီန့ၣ်အိၣ်တ့ၢ်ဟဲခီတဖျၢၣ်န့ၣ်, အိၣ်တ့ၢ်ဟဲခီတဖျၢၣ်န့ၣ်ဝံၤန့ၣ်, နကိးတၢ်သုသ့ၣ်န့ၣ်တုၤလၢဘျါအံၤန့ၣ်ခုၣ်လီၤမၢ်ဒီး ဘျါအံၤန့ၣ်ခးဒၣ်ခုၣ်က့လီၤ, ခုၣ်လီၤမၢ်တတီၤဝဲန့ၣ်, ဝဲ, တၢ်ပိာ်တၢ်ကပၤန့ၣ်တၢ်ဘှ့ၣ်ယုၢ် ဟ့ၣ်, တံၢ်လီၤက့ၤကျိမုၢ်ချ့, အသုသ့ၣ်န့ၣ် ပတံၢ်လီၤကျိဒီးပကွၢ်လီၤဝဲဒၣ်ခီပှၢ်သံတဖျၢၣ်နၤ တဘ့ၣ်အဖိန့ၣ်ခီဖျိန့ၣ် သီၣ်ညါ ကြီ ကြီ ကြီ, သီၣ်ဖဲန့ၣ်တဘ့ၣ်အဃိနၤ, တၢ်သီၣ်ညါမးမ့ၢ်န့ၣ်ဒီး, အိၣ်, ခီဖျိန့ၣ်မ့ၢ်အကြဲဟါန့ၣ် အဖျိန့ၣ်ညါမးဘီ, အသုသ့ၣ်ကွၢ်လီၤဝဲဒ်တဘိ, မ့ၢ်သးချံန့ၣ်ကျိၣ်, ထါအံၤဝဲလၢပှၤပိာ်မုၣ်ဖဲန့ၣ်တဂၤနၤဧၢ, ပှၤပိာ်မုၣ်ဖဲန့ၣ်တဂၤန့ၣ် အဝဲဒၢနၤဧၢ, ဟၢဖၢန့ၣ်ကဖိညါမးတပြဲဘၣ်, ဒၢဒုတဘၣ်တဘၣ်ဒီး ဘူၣ်ထီၣ်ဘူၣ်လၢလၢဖိကအိၣ်လံအသု, နတဘျီန့ၣ်ဂၢၢ်န့ၣ် ကွၢ်တၢ်လၢသ့ၣ်ခံတဘျီဃီန့ၣ်, တၢ်ပိာ်မုၣ်တဘိန့ၣ် အပျ့ၤန့ၣ်တလီၤဆီဒီးဒီးကါသးဘၣ် လဲၣ်လီၤသးတဖုဘၣ်ဒီး, ကွၢ်န့ၣ်, ဂၤဟုဂၤ, ဂၤဟုဂၤ, ဟဲက့ၤလီၤဟ့ၣ်ခီဟံးမး, ဖုတလါ, အံၤတၢ်တီဒိၣ်ဖုဧၢ, ခွါဧၢ, ခါခါ, တဘျီန့ၣ်သုသ့ၣ်သ့ၣ်န့ၣ်န့ၣ်, နပကွၢ်လီၤ, ခွဲးလီၤကျိန့ၣ်သးညါမးကျီကျါ, ကျီကျါ, ခးဝဲလၢကျိတပိၢ်ဘၣ်နၤဧၢ, တဘျီန့ၣ်, ပှၤနၤတၢ်ပိာ်မုၣ်တဘိန့ၣ် ကိးဒီးကိးကိးန့ၣ် ဝ့ၢ်ဒီးအပျ့ၤတဘ့ၣ်န့ၣ် လဲၣ်လီၤဝဲတထံၣ်န့ၣ်, တၢ်တဲဝဲတၢ်ဖးအုၣ်သး ကိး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 တဘ့ၣ်အဃိန့ၣ် လၢတၢ်ကပၤထံးန့ၣ်တၢ်ကလုၢ်သီၣ်, အိၣ်ပတုာ်, အသုသ့ၣ်ကနၣ်ဝဲဝ့ၢ်, တၢ်ကလုၢ်သီၣ်တဂၤဒီး, နပှၤသံနၤမတၤကလုၢ်လဲၣ်, ဒီးတၢ်ပိာ်မုၣ်တဂၤလီၤတိၢ်လီၤဆီအံၤနၤ မုၢ်ကီၢ်တဂၤခးလၢကျိပိၢ်ဒီး, အအံၤဂၤခးလၢကျိတပိၢ်, ခိးကွၢ်ဒံး, ပှၤခးဝဲတဘူးလၢၤကမနၤ, ပျံၤထီၣ်တၢ်ယံၤနၤ သုသ့ၣ်လွံၢ်ဂၤန့ၣ်, ဘၣ်ဆၣ်နာ်က့ဒီးလွံၢ်ဂၤဒီး အါပာ်လီၤသးဒံးချံပှၤခံပူၤဒီး, တဘ့ၣ်အဃိန့ၣ် တၢ်ပာ်အၢၣ်လီၤလၢဖံသးပှၢ်နၤ, အိၣ် ဖံသးပှၢ်ဒီးခိၣ်ဖုရူနၢ်ဖုရူဟဲညါမးတကူကူ, တကူကူနၤ, ဟဲဝဲတုၤန့ၣ်, ဟဲ ဘၣ်လဲၣ်နဘၣ်သူၣ်ဂဲၤမီၤန့ၢ်ကိးပသူမးတဘၢဘၢန့ၣ်, မ့ၢ်, နထံၣ်မတၤလီၤ, တၢ်မိၢ်ဒၢတဘိန့ၣ်ကွၢ်တၢ်, ဟ့ၣ်, ယဲစ့ၢ်ခံ, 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 နပှၤန့ၣ်ဒီးန့ၣ်, ဖံဂိၢ်စွဲကွၢ်နၤ, ဖံလံၤ, ဟဲက့ၤလီၤလၢသ့ၣ်ခီၣ်ထံးလ့မီၢ်ဖံတဲ, ဟဲက့ၤလီၤခီ, ဖံဖံလ့ဖိဒီး, ဖံဖံလ့ဖိဒီး ဖံတသ့ၣ်ညါဒီး, ဟဲလၢအိၣ်ဘှံးအိၣ်သါလၢ ဒူပူၤတဝီပူၤမီၢ်ဖံတဲ လၢန့ၣ်အိၣ်ဒီးသံဒီးမ့ၢ်ဒီးတၢ်အီၣ်တၢ်အီဒီးမုၣ်ကနီၤဖိသၣ်ခွါဒီးဖိဒံဖိသၣ်ဒီးမုၢ်လံမုၢ်ပှၢ်ဒီးပိာ်တ့ၢ်ပိာ်ခွါဒီးပိာ်မုၣ်ပိာ်မၢၤတၢ် ဒီးဟံၣ်ဒီးဃီဒီးတၢ်အီၣ်တၢ်အီဒီးလီၢ်မံလီၢ်ဂဲၤဒီးထံဒီးနိဒီးသံဒီးမ့ၢ်ကတဲာ်ကတီၤပာ်ကၢနၤလၢပှဲၤကဲလံကူဒီးသုတလဲၤအီၤ ဟဲက့ၤလီၤမီၢ်ယလံၤဖိ please ပှၤ သုသ့ၣ်ဒီသကိးလွံၢ်ဂၤန့ၣ် ဖံသးပှၢ်ဂၤ ကွၢ်ကွၢ်ဒီးယၤခီယၤခီ ဒီးတၢ်ဘၣ်သးသံကွၢ်ကဒီးဒီးယ့ၣ်, အဝဲတဂၤကွၢ်လီၤ, ဝဲဖံ, ဘၣ်လဲၣ်ယလံၤဖိ, ဖံဖံအဲၣ်ဒိးဒိး, ဘၣ်လဲၣ်ယလံၤဖိနကိးဖံဖံန့ၣ်, အတၢ်တဲအီၤဖံ, ပှၤတဲဝဲဖံဂိၢ်စွဲ, ဖံဂိၢ်စွဲနၤကဲနၤလီၤ ဖံဂိၢ်စွဲနၤကဲဖံလီၤ, ဟဲက့ၤလီၤမး ဖံလံၤ, အသုသ့ၣ်ဖဲန့ၣ်တကူၣ်သ့ၣ်န့ၣ် ဆိကမိၣ်လၢဖံသးပှၢ်ဂၤအါ, အသုသ့ၣ်တဲလီၤသး တၢ်တီဖျဲၣ်, ဒီးဖု, ဒီးပှၤဝံပှၤနါ ပှၤဝံပှၤနါ, ဒီးဖံသးပှၢ်ဂၤကွၢ်လီၤဂာ်လၢပှၤပျုၢ်ဟီလဲၣ်, တဲလၢပှၤပျုၢ်န့ၣ်ကိးညါဒံး ဖံသးပှၢ်လီၤဂာ်လၢပှၤဟးဂီၤပှၤဟံၣ်ဃူဒီး မ့ၢ်ပှၤသူၣ်က့သးပှၢ်လၢပျၢၤတကလုာ်န့ၣ် မ့ၢ်အပျုၢ်ဧါ, ဘၣ်ဒီးပာ်အါထီၣ်ဆၣ်ဖိကီၢ်ဖိဧါ တဲအီၤဒ်ဒိၣ်ဖု, အတကိးဖဲန့ၣ်တဲအီၤဒ်ဒိၣ်ဖု, တဲထါဆါန့ၣ်ဂ့ၤ ဒီးပှၤပိာ်မုၣ်တဂၤပျဲၢ်ပှၤမိၢ်ဒၢဂၤပခးလၢကျိတဘိ, အၢ မ့ၢ်ဒၣ်, ဝါ, ဒီးနၤဒီးကီကီ အတၢ်တဲအီၤဝဲဖံ, နမ့ၢ်ကဲဖံဂိၤစၢၤဒုးက့ၤလီၤတဘူၣ်ဘၣ် နဟဲက့ၤလီၤတဘူၣ်ယၤလဲၣ် ဖံလံၤ, ဟဲက့ၤလီၤဃီ ဖံတဲ, တမ့ၢ်လၢဖံကမၤအၢမၤသီမၤလိာ်မၤသုတၢ်နီတမံၤဘၣ် ဖံတဲ ပမ့ၢ်ဒၣ်ပှၤကူပှၤကညီဒ်သိးသိးလီၤဒီး, ပှၤတဘျီန့ၣ်န့ၣ် နတဲယၤတဲပှၤ, ဖံဂိၤစၢၤတဲတဘျီဖိ ဖံဂိၤစၢၤကိၢ်လူတၢ် ပှၤဖံဂိၤစၢၤကိၢ်နၤ, ဟဲဟဲနၤ, ဆွံကလ့ဆၣ်ခွ့ကလ့, သုသၢဒုလွံၢ်ဒုန့ၣ် သုတကတံၢ်တမဲတခီ ဟဲက့ၤလီၤ, သုဟဲက့ၤလီၤမ့ၢ်တဟဲက့ၤလီၤဘၣ်, တဟဲက့ၤလီၤဘၣ် တကဂဲၤနသုဒံး အတဘျီန့ၣ် ဖံဂိၤစၢၤဃးဒီးန့ၣ် မဲာ်သၣ်ဆီတလဲလံ ဝ့ၢ်မဲာ်သၣ်ချံန့ၣ် အိၣ်ညါမးသိယုၢ်လၢဂီၤအုၣ်လၢန့ၣ်, နဒီးပှ့ၢ်ဒီး ဃုာ်သံဃဲၤသံန့ၣ်, အနသုသ့ၣ်လွံၢ်ဂၤန့ၣ် ပှၤကွၢ်ဒီးအဖံသးပှၢ်ခးဝဲလၢကျိဒီးခးတပိာ်ဒီး စံၣ်လီၤဟီၣ်ခိၣ်လိၤဒီးစံၣ်လီၤတဘူၣ်ဘၣ်န့ၣ်, ဖံဂိၤစၢၤန့ၣ် ကိးကိးတဟဲက့ၤလီၤဘၣ်တဘျီအဃိန့ၣ် ဖံဂိၤစၢၤန့ၣ် ကွၢ်ဒီးကဲ လံၤမုၣ်, လဲၤထီၣ်ယူၤလီၤတထံၣ် ဝဲ လၢန့ၣ်ခီဒုးမၢလၢပှၤမိၢ်ဒၢဂၤထီၣ်သ့ၣ်ဒီး အပှၤမိၢ်ဒၢဂၤထီၣ်သ့ၣ်ပာ်ဝဲလၢမ့ၢ်အဟၢဖၢတပြၢၢ်, အဖံသးပှၢ်ဖံဂိၤစၢၤကွၢ်ဒီးအ့ၣ် ဒီးလီၤတူၢ်သံမုၣ်တဂၤ ကမၢနၤဝဲဘၣ်ညါဝဲဟၢဖၢန့ၣ် ကၠူ ဝ့ၢ်ဘုထးထီၣ်ဝဲအဖိထံၣ်န့ၣ် နဖိသၣ်န့ၣ် ဟီၣ်ညါအီၣ်ဝဲ အီၣ်ဝဲ, ဖံဂိၤစၢၤထုးတီၢ်ပှၤဂၤမးဖဲန့ၣ် ခံခီသၢခီန့ၣ်, ဝ့ၢ်သုသ့ၣ်လွံၢ်ဂၤန့ၣ်, ဝ့ၢ်ဖံဧၢ, ဝ့ၢ်ပှဲၤန့ၣ်ဘၣ်လံ, ပှဲၤန့ၣ်ဘၣ်လံ, ပှဲၤန့ၣ်ဘၣ်လံဧါ ဟဲက့ၤလီၤ တက့ၤလီၤဘၣ်နၤ ဖံဂိၤစၢၤန့ၣ် ပှၤတၢ်တုာ်ထုးပှ့ၢ်ဖံဂိၤစၢၤမၤပျံၤမၤဖုးဝဲအသုသ့ၣ်န့ၣ် ဒီတနၤတုၤလၢမုၢ်ဘူဝါန့ၣ်, တဘျီန့ၣ်, တၢ်ချုးလၢမုၢ်ဝါတၢ်, ဖံဂိၤစၢၤတဲဝဲအသုသ့ၣ်န့ၣ်, နဝဲ, သုလွံၢ်ဂၤဒ်န့ၣ်, သုအိၣ်ဂၤကဲညီလၢသ့ၣ်ခံန့ၣ် ဆံးကဲလဲၣ် ဘၣ်ဃးလၢမုၢ်နၤခီန့ၣ်, မုၢ်နၤခီန့ၣ် အိၣ်လၢသ့ၣ်ခံအီၤ နသုကဘၣ်ဟဲက့ၤလီၤတဘျီဘျီနၤခီ, နသုမ့ၢ်တဟဲက့ၤလီၤဘၣ်ဒီး ကွၢ်လၢနသုကဘၣ်ဘျးတဘျီ သုလွံၢ်ဂၤဒၣ်ဝဲဒၣ်ဝဲ, တနၤညါသုတၢ်ဘူၣ်ဘါဂ့ၤ, သုတၢ်ဘူၣ်ဘါဂ့ၤ, ဘၣ်ဆၢနီတမံၤ, ဖံဂိၤစၢၤန့ၣ် နလီၤမး, ဝဲတဘျီန့ၣ် တၢ်တဲဝဲဒၣ်သုသ့ၣ်လွံၢ်ဂၤန့ၣ် ပှ့ၢ်ပျံၤတၢ်ဖုးတၢ်ကနီၤနီၤ ကစုာ်စုာ်ထုကဖၣ်သးကမဲာ်ယဲၢ်ထီၣ် ခူကစၢ်ကီၢ်ကစၢ်တၢ်ဂ့ၤတၢ်ဝါကစၢ်နၤဧၢ, တၢ်မ့ၢ်သးတၢ်တီအံၤ တၢ်ဂ့ၤတၢ်ဝါကစၢ်တအိၣ်ဘၣ်တဲဝဲ, တၢ်အၢတၢ်သီကျါလီၤဒုး, တၢ်ဂ့ၤတၢ်ဝါအိၣ်ဝဲတမုာ်ယံၤဘၣ်. ဝဲတနၤဝံၤတနၤ တနၤဝံၤတနၤန့ၣ် ဝဲဖံဂိၤစၢၤန့ၣ် ဟဲဆီၣ်ဝဲအသုသ့ၣ် ဟဲမၤပျံၤမၤဖုးဝဲအသုသ့ၣ်န့ၣ် မ့ၢ်တဲလၢဖုၣ်န့ၣ် ဖံဂိၤစၢၤန့ၣ် ဟဲလိၣ်ဒီးသးန့ၣ် မ့ၢ်ပှၤဂ့ၤဧါ, မ့ၢ်ပှၤပိာ်မုၣ်လၢဂ့ၤဧါ, ပှၤပိာ်ခွါလၢဂ့ၤဧါသ့ၣ်ညါဘၣ်. ဟဲလိၣ်ဒီးတၢ်ထီၣ်ဘးလၢတဒီနွံလီၤဒုး, နတၢ်တန့ၢ်ဘၣ်နၤ, တၢ်မ့ၢ်သးသုသ့ၣ်လွံၢ်ဂၤန့ၣ် ဘုဘ့ၣ်ဟုသးလီၤစှၤတၢ်န့ၣ်, မဲာ်လီၤကအိၣ်နါလီၤကအိၣ်ဘၣ်အီၤဆွံတၢ်ဒၣ်လၢ ခးလၢကျိဒီးခးဒီးပိၢ်န့ၣ်, ပျံၤတၢ်တပှၢ်တၢၢ်တဘျီညါအံၤ, ခွံကလးဧၢ, အံၤမ့ၢ်သ့ၣ်ညါကနၣ်ဖုဖးဒိၣ်န့ၣ် ကလုၢ်လၢခံဝံၤ အမၤဝဲတသ့နၤ, တဘျီညါဒီး မ့ၢ်သံသံဒ်သိး မ့ၢ်မူမူဒ်သိးမး နာ်က့ဒုးတချုးလၢသံဘၣ်ဒီးကဃုကျဲ ဃုဝဲဒီးဟဲက့ၤဘၣ်လီၤလီၤယါန့ၣ်မး, တၢ်မၤကဒါမဲာ်, ဒီးကဒီးလၢအဖိအမါဒၣ်, အဖိအမါဖဲန့ၣ်တခီခီန့ၣ် ကနၣ်လီၤသးအ့ၣ်ဟ့ၣ် ဆွံဖးဃဲသၢဒုဘျုးဒုဖျဲၣ်, နဒိးမုၢ်ပှၢ်လွံၢ်ဂၤန့ၣ် ထီၣ်လီၤခိၣ်ဖျဲၣ်တၢ်တၢ်ဟု, ဖျဲၣ်ဒိးမုၢ်ပှၢ်, နဲနဆွံဖးဃဲဒုးမ့ၢ်လဲၤအီၣ်ခိအီၣ်ပှၤဟဲက့ၤလံဧါ, ကဲကဆွံတဒုတဟဲက့ၤဒံးဘၣ်နၤ, ကန့ၣ်နၤ, ကွၢ်လီၤမဲာ်ယၤခီယၤခီကဲ, ပှၤတၢ်မ့ၢ်ပှၤရၢအံၤမ့ၢ်လံၣ်အီၤတၢ်ဟီ, ပှၤဖုပှၢ်လွံၢ်ဂၤအံၤ လဲၤကးလၢတဝီသးပှၢ်ပၢ်, လဲၤကးလၢတဝီသးပှၢ်ပၢ် မၢတဝီသးပှၢ်ပၢ် ဒွးကွၢ်ကၢ်ကွၢ်န့ၣ်, တဲအီၤဒီးတၢ်ကလဲၤအီၣ်ပှၤလီၤမၢ်ဒ်နီၢ်ဒီနွံဘျဲၣ် ခံနွံန့ၣ် ဝဲတဘျီန့ၣ်န့ၣ်, တဝီသးပှၢ်ပၢ်န့ၣ် ဒွး ဒွးဒွးတဘ့ၣ်အဖိန့ၣ်, အဝဲန့ၣ်ပဖု မၤဆၢဖုနၤ, ဝ့ၢ်တၢ်ဒွးတၢ်ကၤန့ၣ်လီၤတဲာ်မး ကျီးကျီးကျးကျး ဒီးဆီဃံဧါ ဆီမလဲၣ်မလီၤလီၤတဲာ်န့ၣ်, ကစၢ်ဒွးတၢ်သ့ၣ်ညါဘၣ်န့ၣ်, လံၤမုၣ်ဧၢ, ပှၤဖိသၣ်လွံၢ်ဂၤ ယလံၤဖိလွံၢ်ဂၤန့ၣ် လဲၤဝဲလၢ ပှၢ်ဖးဒိၣ်လၢပှၤဒုးဝဲတဘ့ၣ်န့ၣ်န့ၣ်, ဒီးလဲၤဃုအဃံဘ့ၣ်န့ၣ်ဟီ, အလဲၤမၤမတၤလၢပှၢ်ဖးဒိၣ်ဘ့ၣ်န့ၣ်လဲၣ်, ဖု, မၤစၢၤဝဲထံၣ်မး, ဝၤမ့ၢ်တအိၣ်လၢၤဘၣ်ဒုးအိၣ်သ့လၢၤဘၣ်, ဝၤမ့ၢ်တအိၣ်ဒီးတဲယၤသု, ဖုကမၤစၢၤနၤ, ဖ ဖုကမၤယိာ်လဲၣ်, အံၤတၢ်တီလံၤမုၣ်, ဒီးပှၤဖိသၣ်လွံၢ်ဂၤတဒု, နသုပှၤလွံၢ်ဂၤနၤဖံလူကူနၤ, ပှၤတဲအီၤလဲၤတဂ့ၤဒီးလဲၤ မၤတဘၣ်ဘၣ်. ပှၤတဘျီန့ၣ် ပှၤဖုဖးဒိၣ်ဒုး ပှၤဒွးဝဲဒၣ်ဒံၣ်ဖိဖိလံဒုး, နကဘၣ်ကူၣ်နၤ, မ့ၢ်တကူၣ်ယဲတန့ၢ်ဘၣ်နၤ, တခီခီလၢဒံၣ်အဖိကိးဂၤ, ဖုဖးဒိၣ်န့ၣ် တၢ်တမၤယံာ်မၤနီၢ်သးဘၣ်. တဲဝဲကဲ, ခဲအံၤန့ၣ်ဖုကလဲၤတဘျီဃီလီၤ. ဖုဖးဒိၣ်န့ၣ် ကဲဝဲကညီတၢ်အူတၢ်ပီဆူၣ်နီၤ အက့ၤဟံးဒီးဝဲကျိဝဲထၢၣ်မီၢ်န့ၣ် ပှၤကျိတၢ်အူတၢ်ပီဖဲန့ၣ်တကျိး ထၢၣ်ဖးဒိၣ်တဖျၢၣ်, ထၢၣ်ပူၤန့ၣ်ဆှံလီၤဝဲဘၣ်ဃးလၢမှံဒဲး ဘၣ်ဃးလၢသံးဖိမ့ၤဖိန့ၣ် ဆှံလီၤဝဲကနး, ကဲဒၣ်ဒီးအဖိခွါ, ကွၢ်ထွဲဒူသဝီမ့ၢ်ဂ့ၤနီၤ, ပၢ်ကလဲၤတၢ်တစိၤ ပျၢ်ပၢ်ခံတဂ့ၤအီၤ, ပှၤတဲပျးဘၣ်ဃးလၢပှၤမိၤဆိဖဲန့ၣ်လွံၢ်ဂၤန့ၣ်, တဝီသးပှၢ်ဆိကမိၣ်တလါသးပူၤအ့ၣ် ဒီးမိၤဆိလွံၢ်ဂၤန့ၣ် သ့ၣ်ညါဝဲဒီးယဒိၣ်ဖိလွံၢ်ဂၤန့ၣ် အသ့ၣ်ညါဝဲပှၢ်တဘ့ၣ်န့ၣ် ပှၤဒုးဝဲဒၣ်လွဲမၤမတၤလဲၣ်န့ၣ်, ဘၣ်ဆၣ်လၢမ့ၢ်ဟဲက့ၤန့ၣ်, မ့ၢ်ဟဲက့ၤတဟဲက့ၤသ့ၣ်ညါဘၣ် ခိးကွၢ်န့ၣ်, မ့မ့ၢ်လၢဖုမ့ၢ် တဝီသးပှၢ်ပၢ်သရၣ်ဖးဒိၣ်ဖုဖးဒိၣ်န့ၣ်, နလွဲတုၤလၢပှၢ်ပူၤတဘျီန့ၣ်, ဖးပျဲၢ်ဆ့ၣ်နီၤဂီၤက့ၤလီၤခီလံ, ဖဲနၤမဲာ်ညါန့ၣ်, ယါဝဲတဘျုးခံယါ, သံးန့ၣ်ဘိလီၤဖဲန့ၣ်ခံခွး ဆီလီၤဝဲမှံဒဲးဖိတၢ်နၢမူဖိမၤဝဲဒီးတၢ်လုၢ်တၢ်ပာ်လီၤကနး, ဖးပျဲၢ်ရူးဒီးဝဲတၢ်အူတၢ်ပီလံ ဖးပျဲၢ်ရူးဒီးဝဲတၢ်အူတၢ်ပီနၤ, လဲၤလူလီၤလၢာ်လၢလ့လိၤလၢာ်လူလီၤလဲၤလၢာ်လံ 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 အိၣ်ဖး ဖးန့ၣ်, မတၤဂၤတဲပိာ်ယခံဘၣ်ဂၤလဲၣ်, ပှၤတဲပိာ်ယခံမ့ၢ်ဘၣ်ဒီး, တဲခံ, အဝဲဒၣ်တၢ်အူတၢ်ပီဖျၢၣ်ဖျၢၣ်ဒီး, နၢ်ကၠိလီၤနီၤ တဲဝဲဒီး, လဲၤလူလီၤလၢာ်လၢလ့လိၤလၢာ်လူလီၤလဲၤလၢာ်လံ, ဖးန့ၣ်ဝဲန့ၣ်, ပှၤတဘျီဒ်န့ၣ် အဝဲန့ၣ်တၢ်ရူးတၢ်အူတၢ်ပီတဘ့ၣ်အဖိန့ၣ် ကလံၤန့ၣ်ဟဲအူညါမး, တတီၤဖိလီၤဒီး, မဲာ်ညါန့ၣ် ပၢ်အၢၣ်ဒီးမၤလၢဘီၣ်သိၣ်ဖးဂီၤဒုနၤ, ပၢ်ဝဲကိးဘီၣ်သိၣ်နၤဧၢ, ကဲ, ဖုလံ, ဖဲဒုးဖုတၢ်လိၣ်မၢနၤအိၣ်, ကဲ, ဖုမၤန့ၢ်နမ့ၢ်ဆၣ်ခိၣ်ထံဆၣ်ခိၣ်န့ၣ် အီၣ်, အီၣ်မူန့ၣ်လဲၤဆှၢဖုလၢ ပှၤဖးဒိၣ် လၢတၢ်လီၢ်တကွဲန့ၣ်, အဘီၣ်သိၣ်န့ၣ် တၢ်ပာ်တဲဝဲဒၣ်, ဘၣ်ဃးလၢပှၤကိးဘီၣ်သိၣ်ဒီဘီၣ်သိၣ် ပှၤသးပှၢ်လၢပျၢၤလၢညါန့ၣ်န့ၣ်, နကိးဘီၣ်သိၣ်ဒီဘီၣ်သိၣ်လီၤ ခဲခဲဒုတအိၣ်လၢၤဘၣ်, အဘီၣ်သိၣ်နဒီန့ၣ်, ကဘၣ်မ့ၢ်လၢနခၢၣ်က့ၤအီၤဘၣ်က့ၤ နမီက့ၤအီၤမ့ၢ်တဘၣ်န့ၣ် အဝဲအီၣ်က့ၤနၤလီၤ. အဃိန့ၣ် ခဲခဲဝဲတပီမၤဝဲကြီလၢၤဘၣ် တအိၣ်အါလၢၤဘၣ် ပကအိၣ်ဒံးတနီၤယၤသ့ၣ်ညါဘၣ် တကးနီတဘျီယံၤဘၣ်န့ၣ် တဘျီဒ်န့ၣ်, ဘီၣ်သိၣ်လၢတၢ်ကဲဝဲပှၤကညီလီၤမး ပှၤကညီလၢအိၣ်ဂဲၤတၢ်အူတၢ်ပီအိၣ်ဒီးတၢ်အူတၢ်ပီဆဲးဝဲဘီၣ်သိၣ် တၢ်အူတၢ်ပီတရၢန့ၣ် တုၤလၢသံလီၤဒီးမၤကမၣ်တၢ်သိၣ်တၢ်သီဒီးက့ၤဝဲတသ့က့ၤဝဲတဘၣ်ဒီး, ပှၤမ့ၢ်ကိးလၢတၢ်အူတၢ်ပီဒီးဘၣ်ဟဲ, ဘၣ်သုသ့ၣ်န့ၣ် ဖျဲၣ်တၢ်မၤနၢၤဝဲဒၣ်တဲဝဲ, တၢ်ဒီဒီနံၤမုၢ်ကျဲလဲၤဝဲတနၣ်ရံၣ်အိၣ်သ့ၣ်သ့ၣ်လီၤ. တဘျီဒ်န့ၣ် ဖုဖးဒိၣ်န့ၣ်, တုၤလၢဘီၣ်သိၣ်အီၣ်ဆၣ်ဝံၤန့ၣ် ပှၤဘီၣ်သိၣ်ကိးလီၤဖးပျဲၢ်ထီၣ်လၢဘီၣ်သိၣ်ခိၣ်န့ၣ်, ပှၤဘီၣ်သိၣ်န့ၣ်ပဲာ်လဲၤသူ, ဘီၣ်သိၣ်န့ၣ်လဲၤညါကျိမူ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  ဝဲလဲၤစံးတထံၣ်တထံၣ်န့ၣ် တၢ်တဲဝဲဖျိးတဘိဘိဘၣ်, လွဲဒီးလွဲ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 ဝဲန့ၣ်, က့ၤတ့ၢ်တၢ်ဖဲန့ၣ်မ့ၢ်ပနံၣ် 10 ဘျဲၣ် 20 နၤ, လွဲဝဲတုၤသဝး, တုၤလၢလွဲဝဲတုၤန့ၣ် ပှၤတၢ်လွဲဝဲတုၤဘျီန့ၣ် ကဲ, အီၣ်က့ၤနဆူနဆါ, အဝဲတၢ်လီၤဝဲဒီးထီၣ်ဖဲန့ၣ်တဒု, တၢ်လီၤဝဲဒီးထီၣ်တဒုန့ၣ် ထီၣ်အိၣ်ဖဲန့ၣ်တဒုတပှၢ်တၢၢ်, နဘီၣ်သိၣ်ဒ်န့ၣ်, တုၤလၢအဝဲအီၣ်ဝဲထီၣ်လၢာ်န့ၣ် ဘီၣ်သိၣ်န့ၣ် အဝဲတၢ်ဟဲကွၢ်ထီၣ်ဝဲအမဲာ်ဒီး အဝဲဟီက့ၤဟဲဘၣ်န့ၣ်, ပှၤဖုဖးဒိၣ်န့ၣ် ဟီက့ၤဟဲဝံၤန့ၣ် ပှၤဖုဖးဒိၣ်န့ၣ် လွဲနၤဧၢ လွဲ, လွဲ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 န့ၣ် ပှၤမ့မ့ၢ်လၢနတရၢန့ၣ် တၢ်တဲဝဲအါတဘျီညါဒုး ကဲထီၣ်ညၣ်ထိၣ်ဃ့လၢာ်တလီၤပဲလံ, ဘုဘ့ၣ်ဟုသးလၢာ်လံ, အီၣ်တအိၣ်အီတအိၣ်လၢၤဘၣ်. ဒီးဝဲဒုးခဲဂီၤခီဒုးတအီၣ်ဘၣ်တၢ်လၢၤဘၣ်ဒုးကသံလီၤနၤ, ဃုအီၣ်ဆၣ်ဖိကီၢ်ဖိဒီးခးဝဲတဘၣ်တၢ်တဒုထံၣ်အီၤလၢၤက့ဘၣ်န့ၣ်, ဘၣ်ဒီးတၢ်ကမၤသံအီၤဒ်န့ၣ်လၢသု, နတဘျီန့ၣ် အီနကနၣ်ဘၣ်လၢ မုၢ်နၤခီန့ၣ်, ဖုဖးဒိၣ်န့ၣ်ပျံၤတၢ်ဘၣ်, ပှၤအိၣ်ဒီးတၢ်အူတၢ်ပီပှၤဟဲတဂၤန့ၣ်, အမုၢ်နၤခီန့ၣ် ပှၤနကနၣ်လၢသ့ၣ်ခီၣ်ထံးန့ၣ် ဖံဂိၢ်စွဲဂၤန့ၣ် ဟဲတၢ်ရၢဒီးသ့ၣ်န့ၣ်, ဝ့ၢ်ဟဲမၤသီၣ်မၤသဲတၢ်န့ၣ်, အသုသ့ၣ်လွံၢ်ဂၤန့ၣ်လၢ သ့ၣ်ခံန့ၣ်ကွၢ်တၢ်, ဖံဧၢ, မ့ၢ်ဘၣ်သးအီၣ်ပှၤန့ၣ်အီၣ်ဃီ, ဒီးဘၣ်သးအီၣ်န့ၣ် နတဟဲက့ၤလီၤပကအီၣ်နၤဆါလီၤ. ဖံဂိၢ်စွဲပီဒီးနၤ, ဘၣ်သးအီၣ်တၢ်လၢန့ၣ် ပှၤဘၣ်ဒီးဖံဖိစၢဂၤထီၣ်သ့ၣ်တသ့ယဲဘၣ် သ့ၣ်ညါဘၣ်နၤဧၢ, တဘျီန့ၣ် နဃါနၤ, ဖဲန့ၣ် ဃါတၢ်ခါန့ၣ် တဘံၣ်အဖိနၤ, မၤဒီးပှၤဖုဖးဒိၣ်ဟဲတုၤဝဲထီၣ်တၢ်, ဖုဖးဒိၣ်န့ၣ် ပှၤကျိန့ၣ် တၢ်တၢ်အူတၢ်ပီကျိလံဝဲ, ဖးပျဲၢ်ကွၢ်ဃီန့ၣ် လၢကပီၤဒီး, ဝဲ, တၢ်ဝံတၢ်နါတၢ်ယိာ်မ့ၢ်ဝါ နမၤအၢမၤသီတၢ်တဘျဲဒံးအီၤ, နမၤတၢ်ဒဲးတိၢ်ဒဲးဘးတၢ်တစိၤစိၤခံစိၤစိၤန့ၣ်, ဖုဖးဒိၣ်ပျံၤတဲပြဲၤယံၤမး, တဘျီန့ၣ် ဖံဂိၢ်စွဲန့ၣ် ဖုမၤဆၢဖုနၤ, ဖံဂိၢ်စွဲကွၢ်ဟု, အဝဲထံၣ်ဝဲကွၢ်နီၤဝဲဘၣ်နၤ ပလၢၢ်ဘၣ်ဝဲအကၠိနၤဧၢ, ဖံဂိၢ်စွဲကျၢတၢ်အူတၢ်ပီဒီး, ဒီးဒံးအဖိတၢ်ဝံတၢ်နါဖဲန့ၣ်တပြၢၤ, တဘျီန့ၣ် ဖံဂိၢ်စွဲကွၢ်ဟု, ဟဲ, နတိၢ်ဖုဘၣ် လဲၣ်, တထံၣ်လၢနနီၢ်ခဲနီၢ်ခီ, ဆိကမိၣ်သးလၢနသံ နတသံဒံးအီၤနၤအံၤ, လၢညါခါနတီဒီးယၤမၤမးနီၤ နတသံဒံးနၤအံၤ, အါ ဆိကမိၣ်သးနတဟဲလီၤလၢၤဘၣ်န့ၣ် ဟဲလီၤလၢကစၢ်နီၤတကျဲ, နကကးလၢဘျီ, ဝါ, ဖုဖးဒိၣ်န့ၣ်ကွၢ်ယၤခီယၤခီ, အါ တကးလၢဟံၣ်, အီ, နကးလၢဟံၣ်, နကးလၢဟံၣ် နခီဖမကတီၢ်လံဧါ, အါ, ယခီဖမကတီၢ်လံဘၣ် အီ, နခီဖမကတီၢ်လံဘၣ် နစ့ကတီၢ်ဝဲ, အ့ စ့ကတီၢ်စးငါတၢ်တဂ့ၤ, ဖိသၣ်လွံၢ်ဂၤန့ၣ်န့ၣ် သုမၤအၢမၤသီမ့ၢ်ဘူၣ်မး, သုမၤဒီးကကဖးအၢနုာ်သုဒီးမီၢ်ကျိဒၣ်ခီ, ဖံသးပှၢ်ဒီးကွၢ်ဟု, နကဖၢယၤလၢမီၢ်ကျိဟု, လၢညါခါန့ၣ်ဟု နဖၢယၤတဘျုးဘျီဒီး, ကတသံဒံးမးနၤ, ဝါ ဖုဖးဒိၣ်ကွၢ်နၤဧၢ, ကဖၢနၤလၢညါတဘျီန့ၣ်, လၢညါကဖၢနၤခါန့ၣ်, ကဖၢလိာ်ကွဲလီၤ တဘျီညါဒီးကကဖၢနၤတပှၢ်တၢၢ်လီၤ. ဝါ ဖံဂိၢ်စွဲန့ၣ် ကွၢ်ဒီးယၤခီယၤခီ, ဟဲ, ဖိသ့ၣ်လံၤသ့ၣ်, လဲၤမၤဒၢ ဒ်ဖိဖိလံၤဟဲလီၤညါန့ၣ် မ့ၢ်တၢ်ဝံတၢ်နါ ပှၤကူပှၤကညီသ့ၣ်ညါဘၣ်, အိၣ်ဒီးဖှဲး, ဖုဖးဒိၣ်န့ၣ် တဘ့ၣ်အဃိန့ၣ် ဖးပျဲၢ်ဘုးဒီးဝဲဒၣ်လၢထၢၣ်ပူၤန့ၣ်, ဘုးလီၤဝဲတၢ်လၢထၢၣ်ပူၤန့ၣ်, အတၢ်ကဲဝဲဒၣ်လၢ ဟုသးနၤဧၢ, နဟုသးတရၢန့ၣ်, ကဲဒၣ်ဟုသးလၢတၢ်အူတၢ်ပီလီၤ. လၢတၢ်ဟဲဘူးဒီးန့ၣ်, ဖုဖးဒိၣ်န့ၣ် ဝံၢ်ပြံပြါဃီဝဲအဟုသးတထံၣ်န့ၣ် ဝံၢ်ဟုသးပြံပြါန့ၣ်, ဘၣ်ဝဲအသုသ့ၣ်န့ၣ် ဝံၢ်ကိးပသူတဒု, နကွၢ်ဒီးဂ့ၤ, ကိးပသူညါဝဲထံၣ်န့ၣ်, တၢ်ဝံတၢ်နါကလုၢ်န့ၣ်, တဘျီန့ၣ်ဖုဖးဒိၣ်န့ၣ် ကွၢ်ဒီးဖံဂိၢ်စွဲန့ၣ် နဖံသးပှၢ်ဒုး, ပှၤသံတသံဒုးတသ့ၣ်ညါဘၣ်နၤ ကကဖၢလၢကဒၢထံၣ်, တဘျီန့ၣ် ဖုဖးဒိၣ်န့ၣ် ဖဲန့ၣ်ပှၤတၢ်ဝံတၢ်နါလၢအဂုၤအဂၤန့ၣ် ဝဲလူၢ်ခါန့ၣ်, ဖးပျဲၢ်ပညိၣ်ဃီဝဲကျိလိၤလိၤ ဖံဂိၢ်စွဲဒီး ဖံဂိၢ်စွဲန့ၣ် ဖံဂိၢ်စွဲန့ၣ် ကကွၢ်တၢ်ပံၤပံၤလီၤ. တဘျီန့ၣ် ဖုဖးဒိၣ်န့ၣ် အူလီၤဝဲကျိန့ၣ် အူဖှါန့ၣ်, လၢအူဖှါဝံၤန့ၣ်, ဖးပျဲၢ်ခိးဝဲထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးထံၣ်ဃီန့ၣ်, ဖံဂိၢ်စွဲန့ၣ် ပှၤကိးပသူဝဲဖဲန့ၣ်လၢကဒၢထံၣ်န့ၣ် တၢ်တဲဝဲတၢ်လီၤမၢ်နၤ, တုၤလၢဘျါအံၤခုၣ်လံလူလီၤမၢ်လီၤဒီး, ဖုဖးဒိၣ်န့ၣ် တၢ်အံၤလီၤကျိချံပှၤသးဝံၤန့ၣ် ကခါဒီးဝဲဒီးဆိကမိၣ်တထံၣ်ဝဲဒၣ်, အဝဲမ့ၢ်ဘၣ်ဃးလၢတၢ်ဝံတၢ်နါလၢဒံၣ်ဖိဖိလံၤတရၢန့ၣ်, အဝဲဖုဖးဒိၣ်မၤဒီးဘုတၢ်အူတၢ်ပီတရၢန့ၣ် အါ အတၢ်ဘၣ်ကိၢ်အူတလီၤဆီဒီး မ့ၢ်ဘၣ်တထံၣ်န့ၣ်ဘၣ်လီၤ တၢ်တဲဝဲ တၢ်အူတၢ်ပီဆိဝဲတဆိဝဲန့ၣ် တလီၤဆီဒီးမ့ၣ်အူအီၣ်တၢ်ဘၣ်, ဟုသးဘၣ်ထံၣ်ဃီန့ၣ်, ငွဲလူၤဝဲန့ၣ်, တဘ့ၣ်အဖိဒီးပိာ်န့ၣ်ညါမး ထူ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 , မ့ၢ်တဘ့ၣ်အဖိဒီးလီၤမၢ်လၢကျါ, နကွၢ်တၢ်အိၣ်မးဘှံးယုၢ်, ဖံဂိၢ်စွဲတထံၣ်ဝဲန့ၣ်, အဖးပျဲၢ်လဲၤကွၢ်ဒီးယၤခီယၤခီ အကွၢ်ဖိသၣ်သၢဂၤလွံၢ်ဂၤန့ၣ်အိၣ်လၢသ့ၣ်ခံနၤ ပှၤဖုဖးဒိၣ်န့ၣ် လဲၤထီၣ်ညါမး ကၠူကူကၠူကူတၢ်ကစၢ်သးပှၢ်လီၤဒုးထီၣ်သ့ၣ်နါန့ၣ်က့နၤ, ထီၣ်တပျုာ် ထီၣ်တပျုာ်လၢဘ့ၣ်အဖိဒီးထီၣ်ဝဲပၢ် ဒီးပျံၤမုၢ်န့ၣ်တဘိန့ၣ်, အကွၢ်ဒၣ်အၢ ဖိသၣ်လွံၢ်ဂၤဒုး နမဲာ်သးလီၤသံလီၤဝါလၢာ်ဒီး, အဝဲကိးညါလၢဘိၣ်ဒီးမ့ၢ်ဖးဒိၣ်ဝဲန့ၣ်တဘိန့ၣ်, မ့ၢ်တိၢ်ပံာ်နၤတၢ်ပာ်က့ၤ, ပှၤဖုဖးဒိၣ်န့ၣ် ဒုးအီၣ်ဝဲအသုသ့ၣ်လီၤဒုးန့ၣ်, ဒုးအီၣ်လီၤဝဲဒၣ်သုသ့ၣ်ထံန့ၣ် ဂၤကွံာ်ဂၤကွံာ်ဒီး ဖုဖးဒိၣ်န့ၣ် မၤန့ၢ်ကီးဒီးတၢ်အူတၢ်ပီ, တစဲးဖိတမှဲးဖိလၢကဒီလၢတၢ်ကဟ့ၣ်ထူၣ်ဆူၣ်ဒီးဂံၢ်ဘါန့ၣ်, တဘ့ၣ်အဖိန့ၣ် သုသ့ၣ်န့ၣ် ပှၤကသါဟဲဟိဒီး, ဆ့ၣ်နီၤဝဲကဲ, ပှၤကွၢ်တဟု ဝဲ ဖုနၢ်လီၤမၢ်အံၤ လီၤတူၢ်သံဆိကမိၣ်သးလၢပသံလၢဟီဒီး, ဖုဖးဒိၣ်တဲအီၤ, တဲဘၣ်ကဒၣ်ဃီ ဆိဘၣ်ကဒၣ်ဃီ ကွၢ်လၢသုက့ၤမ့ၢ်တုၤလၢဒၢးမး, ပှၤဘျီန့ၣ်အိၣ်ဝဲတုၤလၢမုၢ်ဝါလီၤန့ၣ်, နတုၤလၢမုၢ်ဝါလီၤဒီး ဖုဖးဒိၣ်န့ၣ် တၢ်မၤဒုးအီၣ်တၢ်အီၣ်တၢ်အီ, အီၣ်ဝဲန့ၣ်ဟးဝဲကဲ, အိၣ်ဝံထီၣ်က့ၤကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ပှၢ်လၢတၢ်ပျံၤတၢ်ဖုးပူၤန့ၣ် သုသ့ၣ်န့ၣ် ပယါထီၣ်ဝဲဖုဖးဒိၣ်ခံဒီးဖုဖးဒိၣ်န့ၣ် ဟဲက့ၤဒၣ် ဟဲက့ၤတုၤလၢထီၣ်ဝဲဒၣ်လၢပှၢ်တဘ့ၣ်အချၢဃံန့ၣ် ဖုဖးဒိၣ်ကွၢ်လီၤလီၤခံတဘျီဒၣ် ပှၢ်ဖုဖးဒိၣ်သ့ၣ်ညါဝဲဒၣ် နတၢ်လီၤဝဲတၢ်လီၤဆူၣ်န့ၣ် တၢ်လီၤဆူၣ် ဖံဂိၢ်စွဲဒၣ်ကခါနာ်က့ၤလၢကျိတၢ်အူတၢ်ပီဒၣ် ပှၢ်ပှၤလၢတၢ်အူတၢ်ပီဆူၣ်ကါတန့ၢ်ဘၣ်ဒၣ် ကဘၣ်မ့ၢ်လၢအသရၣ်အိၣ်လီၤ တၢ်ကဲအံၤ နာ်က့ၤဒုး ကမၤယၤမၤယၤတန့ၢ် ယကမၤအီၤယမၤတန့ၢ်ဘၣ်. ဖုဖးဒိၣ်န့ၣ်သ့ၣ်ညါလီၤသးနၤဧၢ, အဃိန့ၣ် တဟဲကကြီဘၣ်. ဘၣ်ဒီးသုသ့ၣ်ခံန့ၣ် ခံဂၤဒုးတၢ်အူတၢ်ပီကၠိန့ၣ် ကထီၣ်ထူန့ၣ် ဒီးတဘျီဒ်န့ၣ် ပှၢ်သုသ့ၣ်န့ၣ် ဟဲကဲကဲတၢ်အၢဒီးလၢဒၢးန့ၣ် ဟု နကွၢ်ဘူးဝဲလီၤ. အဖိအမါန့ၣ် အ့ကၠူၣ်အ့န့ ဆိၣ်ပၠးထုးပၠးဖိမါမၤဒၢၣ်ပၠးဖဲန့ၣ် နကွၢ်ဒီးဂ့ၤ ပှၤဒူဖိတဝီဖိဟဲကွၢ်ဒီးဖဲအါ လဲၤကွၢ်တၢ်ဂီၤမူကါဧါမ့ၢ် တထံၣ်ဘၣ်နီတဘျီဒီး ပှၤဒီမါဝၤအဲၣ်လိာ်သး ပှၢ်တဘျီဒ်န့ၣ် တုၤလၢသုသ့ၣ်န့ၣ် ဟဲက့ၤအိၣ်ဘၣ်လီၤဘၣ်စးက့ၤန့ၣ် တၢ်အဲၣ်ပၠးဝဲဒၣ်ပှၤဒူဖိတဝီဖိတၢ်ဂ့ၢ်တၢ်ကျိၤန့ၣ် ပှၤဂၤတဘ့ၣ်န့ၣ် နတမ့ၢ်တၢ်လဲၤဘၣ် ပှၤတဲအီၤဝဲပတလဲၤနီတဘျီ နသုသၢဂၤလွံၢ်ဂၤန့ၣ် နသုလဲၤဃုသုသံဒီး ပှၢ်တဘျီဒ်န့ၣ် ဖုဖးဒိၣ်န့ၣ် သိၣ်လီၤသီလၢဒံၣ်ဖိန့ၣ် ပှၤဂၤတဘ့ၣ်န့ၣ် ကဲဝဲတၢ်နီၢ်ကီၢ်လီၤ. လွဲၢ်တဂ့ၤ သုမ့ၢ်လွဲၢ်သုကသံ အဒုးဖိသၣ်လွံၢ်ဂၤကိးညါလၢယလဲၤလူၤတုၤဆိ, မ့တမ့ၢ်လၢယဒံၣ်ယဖိဘၣ်ဒီး ယတလွဲၢ်က့ၤဘၣ်တၢ်အံၤ, ယၤနာ်က့ဒီးယသးပှၢ်တၢ်လံ. တဘျီန့ၣ်တၢ်တဲဝဲ ပှၢ်ဖုဖးဒိၣ်န့ၣ် နတၢ်သိၣ်လီၤဝဲဒံၣ်ဖိလၢပှၢ်တဘ့ၣ်န့ၣ် ဒုးဝဲန့ၣ် လဲၤတဂ့ၤန့ၣ်, လၢခံန့ၣ် မိၤဆိလွံၢ်ဂၤန့ၣ် ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ် တလွဲၢ်ဝဲနီတဘျီလၢၤဘၣ်ဒီး သုသ့ၣ်န့ၣ် တကဲလၢ တကဲမိၤဆိလၢၤဘၣ်. ဖဲးအီၣ်ခုဖဲးအီၣ်သံသး, လုၢ်ဖိဆၣ်မၤဟုၣ်လၢဖဲးအီၣ်ခုဖဲးအီၣ်သံလီၤ. ကူးဘုကူးဟုအအီၣ်လၢမ့ၤလၢထံန့ၣ်ကိးညါတခီ, ပှၢ်မ့ၢ်ဘၣ်သးကဲအီၤမိၤဆိခးဒီးဖဲခုးခိၣ်ခုးခၢကဲလီၤနၤဧၢ, အတဟးလၢတၢ်လီၢ်ယံၤ နီတဘျီလၢၤဘၣ်, ကဲက့ၤဝဲဒၣ်ဒ် ပှၤမုၢ်ဆ့ၣ်မုၢ်ဂီၤအသိးန့ၣ်လီၤ. အဃိန့ၣ်ဒီး မိၤဆိဖးဒိၣ်ဒီသကိးလွံၢ်ဂၤ, မိၤဆိဖးဒိၣ်ဒီသကိးလွံၢ်ဂၤဒီး ကတၢၢ်ဝဲဒၣ်ဖဲအံၤလီၤ. လၢဖုမ့ၢ်ဖုဖးဒိၣ်ဟီန့ၣ်ဒီး မ့ၢ်အဂ့ၢ်န့ၣ်တအိၣ်လၢၤဘၣ်, တကးဒီးက့ၤဘၣ် တအိၣ်လၢၤက့ၤဘၣ် ဒီးကတၢၢ်လီၤ. တၢ်တဖျၢၣ်ဒီးဘၣ်ဃးလၢမိၤဆိဒီသကိးလွံၢ်ဂၤလီၤ. အဃိန့ၣ်န့ၣ် တၢ်တဲဖိဒုးကတၢၢ်ဝဲဒၣ်လံ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဒီးယတဲန့ၢ်နသု ယပာ်န့ၢ်နသုတၢ်လ့ပျၢၤဒုးပှၤ ဝံသးစူၤဝံသးကမီၤ အံၤကိးလိာ်ဆၢထၢၣ်ဆ့ၣ်နီၤလီၤ. နီၢ်ကၠါတနီၢ်ကၠါက့ၤ ကွၢ်လၢခဲမုၢ်ဆ့ၣ်ဟါခီတခီမး ယဟဲက့ၤယကပျၢ်လီၤန့ၢ်သုလၢဖးဘံၣ်ခိၣ်နၤဧၢ, ဖးဘံၣ်ခိၣ်လီၤမၢ်သီအါလံ. အဃိန့ၣ်ဒီး နတၢ် ယနီၢ်ကၠါက့ၤ တၢ်ယမၤတပ့ၢ်ဘၣ် ပှၢ်တၢ်ခုၣ်ဘၣ်ယၤ, လဲၤမၤတၢ်မၤဒီး ပှၤတဲကဒီးလၢ corona virus လီၤနၤဧၢ, အါအါ ပှၤဖးန့ၣ် တၢ်တခါတလီၤမၢ်ဒံး ပှၤကပှ့ၤ ဒီးပှၤဘၣ်တမုာ်ပၠး ဒီးဒံၣ်ဒီးဖိဒီးဖိဒီးလံၤ ကတီၤသုတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢဟးထီၣ်ဟးလီၤလၢပှၤအါပှၤဂီၢ်အကျါတဂ့ၤ, မ့ၢ်ဟးထီၣ်ဟးလီၤန့ၣ် ပာ်ဘၢနၤဒ့ခံ ကသါန့ၢ်တၢ်မူနီၤ, မ့ၢ်ဒၣ်အံၤတၢ်တဲဟ့ၣ်ပလီၢ်သုလီၤ. တၢ်ဆိးက့မံနီၤတရ့ပှၤကညီဘၣ်, ပှၤဘီၣ်ပှၤပှၢ်ပှၤကဲဒိၣ်ပှၤဖှီၣ်တရ့ပှၤကညီဘၣ်, တၢ်သံတၢ်ပှၢ်တၢ်ဆိးက့မံနီၤန့ၣ်, အဃိန့ၣ်ဒီး အိၣ်ဒီးပလီၢ်ပဒီလီၤပသးက့ၤ အဃိန့ၣ်ဒီးတကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ဒ်သ့ၣ်ဖိသ့ၣ်လံၤသ့ၣ်, ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီၣ်ပှၤမ့ၢ်အိၣ်ဒီးဝံသးစူၤလီၤ. အဃိန့ၣ် စံးဘျုးဘၣ်နသုကိးဂၤဒဲး လၢနသုနၢ်ပၢၢ်ယၤ ဒီးဟ့ၣ်ဂံၢ်ဘါယၤ, နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ဘၣ်မုာ်သးဖှံ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တမၤဘၣ်ဒီးအီၣ်ဘၣ်. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်ယဒံၣ်ယဖိယဖိယလံၤ တမူတကိး ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဂၤလၢမုၢ်ကတီၢ်အံၤန့ၣ်လီၤ. ဆဲးခူလီၤနီၤ.